ဒီးအဆိကတၢၢ် စံးဘျုးကစၢ်ယွၤဒိၣ်မးလီၤ. ကစၢ်ယွၤပာ်မူဒံးပှၤ, ဒီးကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ကစၢ်ယွၤဟ့ၣ်ဒံးပှၤတၢ်မူအသါ လၢပလဲၤခီဖျိဘၣ်လၢတနံၤဘၣ်တနံၤ တုၤလီၤလၢတဟါညါအံၤ, အဃိဒီးပစံးဘျုးက့ၤယွၤဒိၣ်မးန့ၣ်လီၤ. ဒီးတၢ်အဆိကတၢၢ်န့ၣ် ပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး, ပဝဲလၢအိၣ်လၢဖဲအံၤမ့ၢ်ဂ့ၤ, အိၣ်လၢတၢ်လီၢ်အယံၤမ့ၢ်ဂ့ၤ, လၢဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်ဒီး တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီတီ လၢမုၢ်ဟါဒီးကတီၢ်နၣ်ရံၣ်ဝဲအံၤန့ၣ်တက့ၢ်. န့ၣ်မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. အခဲအံၤန့ၣ် ပကရူၢ်သကိးဝဲဒၣ်ပမီထိၣ် လၢအမ့ၢ်ဝဲဒၣ် 1 ၡမူၤအ့လး 12 အဆၢဖိ 24, မ့ၢ်ဝံၤန့ၣ်ဒီးကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤသ့တၢ်လၢာ် ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. နဆှၢခီဖျိပှၤ လၢတနံၤဘၣ်တနံၤ, တသီဘၣ်တသီ, တလါဘၣ်တလါ, ပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်လၢနဘျုးနဖှိၣ်နတၢ်ဆိၣ်ဂ့ၤ, ဒီးတကးဘၣ်လၢတၢ်ကီတၢ်ခဲအဆၢကတီၢ်, တၢ်ဘၣ်ယိၣ်ဘၣ်ဘီ, တၢ်လီၤပျံၤလီၤဖုးအဆၢကတီၢ်, ဘၣ်ဆၣ်သနာ်က့ဒီးပသ့ၣ်ညါလၢနအဲၣ်ပှၤ, နကဘံၣ်ကယာ်ဘၢပှၤ, ဒီးနဆှၢခီဖျိပှၤလီၤလိၢ်လီၤလးအဃိ ပၢ်ဧၢ, တၢ်ဘျုးဒိၣ်မးလီၤ. မ်နမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. နဆှၢနဲပှၤတုၤဃီၤလၢ 2025, ဒီးပနုာ်လီၤဘၣ်လၢခံလါတလါအဃိဒီး ပစံးဘျုးက့ၤကစၢ်လီၤ. ဒီးအဒိၣ်အါန့ၣ် ကစၢ်သးဘိယွၤဧၢ, ပစံးဘျုးနၤလၢနဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်လၢပကဘူၣ်ထီၣ်ဘါထီၣ်ဘၣ်ဒံးနၤ, ဒီးဖဲပဘူၣ်ထီၣ်ဘါထီၣ်နၤတဘျီလၢ်လၢ်န့ၣ် ပသ့ၣ်ညါလၢနအိၣ်ဒီးပှၤ, ဒီးနဟ့ၣ်ပှၤတၢ်ဆၢကတီၢ်အဂ့ၤ, တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, တၢ်တြီမၤတံာ်တာ်ပကျဲတအိၣ်နီတမံၤဘၣ်အဃိဒီး ပစံးဘျုးက့ၤနၤဒိၣ်မးန့ၣ်လီၤ. လၢဟါဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ပအိၣ်ဒီးတၢ်ဘူၣ်ထီၣ်ဘါထီၣ်က့ၤနၤ ခီဖျိလၢ ပကနၢ်ဟူဘၣ်နကလုၢ်ကထါလၢကကတိၤတၢ်ဒီးပှၤလၢမုၢ်တဟါညါအံၤန့ၣ်လီၤ. ဆိၣ်ဂ့ၤက့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်ဟ့ၣ်ခီဟ့ၣ်နီၤယွၤအကလုၢ်ကထါ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖှူအီၤလၢနသးမုၢ်စီဆှံ, ကယဲၢ်တၢ်စံးတၢ်ကတိၤတဖၣ်ခဲလၢာ် ကမ့ၢ်တၢ်ဟဲဒၣ်ဝဲလၢ ယွၤအသးမုၢ်စီဆှံဒုးစံးဒုးကတိၤအီၤဒုးနဲၣ်အီၤ, ဒီးကစၢ်ကလုၢ်ကထါလၢတဟါညါအံၤစ့ၢ်ကီးန့ၣ် ဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်တဖၣ်, ဒ်သိးပကနၢ်ပၢၢ်အီၤအဂီၢ်စ့ၢ်ကီးန့ၣ် ပျဲနသးမုၢ်စီဆှံပၢပှၤ, ဒီးအိၣ်ဒီးပှၤဒီးဒုးနၢ်ပၢၢ်စ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤက့ၤ နပှၤဂီၢ်မုၢ်ကိးဂၤဒဲး လၢပဟဲသုးဘူးသးလၢနခီၣ်ထံးမဲာ်ညါလၢမုၢ်ဟါဒီးကတီၢ်နၣ်ရံၣ်ဝဲအံၤန့ၣ်ဒီး, ပမ့ၢ်ဟဲထဲစုယၤခီနာ်က့ဒီးပက့ၤလီၤန့ၣ်, ပကပှဲၤဒီးကစၢ်ယွၤအကလုၢ်ကထါလၢမုၢ်တဟါညါ ပကနၢ်ဟူဘၣ်အီၤ, ဒီးပကမၤန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, လၢပကလဲၤကဒီးတၢ်ဆူညါအဂီၢ်န့ၣ် မၤစၢၤပှၤန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ်သူၣ်အၢသးခံးလၢအိၣ်လၢပပူၤသ့ၣ်တဖၣ်, သူၣ်ဃၢသးဃၢ, ဒီးတကးဘၣ်တၢ်ဝံတၢ်ယိးအဃၢလၢအိၣ်ဒီးပှၤ, ဘၣ်သ့ၣ်သ့ၣ်ကအိၣ်တဂၤတမံၤတဂၤတမံၤ, ခီဖျိလၢတၢ်ကီတၢ်ခဲလၢ တၢ်ဂ့ၢ်အကလုာ်ကလုာ်, ဒီးတနီၤနီၤခီဖျိလၢ တၢ်ဆူးတၢ်ဆါမၤတံာ်တာ်အဃိ, တနီၤနီၤခီဖျိလၢတၢ်ဒ့ၣ်ခိၣ်ကမၣ်ဂီၤအဃိစ့ၢ်ကီးကအိၣ်ဝဲ ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ပမ့ၢ်ဟဲထီၣ်ဒ်လဲၣ်သနာ်က့ဒီး ကစၢ်သးမုၢ်စီဆှံကပၢက့ၤပှၤကိးဂၤဒဲး, ဒီးပတၢ်ဟဲဘူၣ်ထီၣ်ဘါထီၣ်နၤလၢမုၢ်ဟါဒီးကတီၢ်နၣ်ရံၣ်ဝဲအံၤ, ကမ့ၢ်ဒၣ်ဝဲလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်ကသ့န့ၣ် အိၣ်ပိာ်မၤစၢၤက့ၤပှၤ, ဒီးဆိၣ်ဂ့ၤက့ၤပှၤ, ဒီးပျဲနသးမုၢ်စီဆှံပၢက့ၤ ပဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးလၢမုၢ်တဟါညါအံၤန့ၣ်တက့ၢ်. ဒီးပကွဲမုာ်စ့ၢ်ကီးနၤလီၤ. နကဟဲလီၤအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်နၤတကတီၢ်အံၤ ခီၣ်ထံးခၢၣ်သးကတၢၢ် ကလဲၤအသးဂ့ၤဂ့ၤဘၣ်ဘၣ်တက့ၢ်. ဆိၣ်ဂ့ၤက့ၤစဲးဖီကဟၣ် ဒီး လဲၤခီၣ်နၢၡၢၣ်သ့ၣ်တဖၣ်ခဲလၢာ်ခဲဆ့ လၢဘၣ်တၢ်စူးကါအီၤအံၤန့ၣ် ပအးလီၤလၢနစုပူၤလီၤ. ကစၢ်ယွၤကမၤစၢၤပှၤ ဒ်သိးကဂ့ၤဝဲဒၣ် ကဘၣ်လီၢ်ဘၣ်စးဝဲ ခဲလၢာ်ခဲဆ့ ဒီးပှၤလၢအဘူၣ်သကိးဘါသကိးတၢ်ဒီးပှၤ လၢလၢဘီခိၣ်သ့ၣ်တဖၣ်စ့ၢ်ကီး အဝဲသ့ၣ်ကနၢ်ဟူဘၣ်ယွၤအကလုၢ်ကထါရှဲရှဲလဲလဲ ကသ့အီၤန့ၣ်မၤစၢၤပှၤ ဒီးဆိၣ်ဂ့ၤက့ၤပတၢ်ပီးတၢ်လီခဲလၢာ်လၢပသူအီၤဆှၢအီၤန့ၣ်တက့ၢ်. ဆိၣ်ဂ့ၤက့ၤမုၢ်တဟါညါအံၤ ပှၤလၢအမၤသကိးတၢ်ကိးဂၤဒဲး ပုၢ်ဒ့မုၣ်သရၣ်မုၣ်လၢဖီၣ်စဲးဖီကဟၣ်မ့ၢ်ဂ့ၤ, ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဖိလၢဒ့န့ၢ်ပှၤတၢ်မ့ၢ်ဂ့ၤ, ကစၢ်ယွၤဆိၣ်ဂ့ၤက့ၤဝဲသ့ၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပျၢ်ပှၤလၢပဂံၢ်စၢ်ဘါစၢ် ပတလၢတပှဲၤလၢအိၣ်ဒီးပှၤခဲလၢာ်, ဒီးတူၢ်လိာ်က့ၤပှၤလၢဆၢကတီၢ်ဒီးနၣ်ရံၣ်ဝဲအံၤ ဒ်တၢ်ဘၣ်နသး ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိ ပဃ့ကညးနၤ, ပစံးဘျုးနၤ, ဒီးပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤယွၤ လၢထါသးဝံၣ်ဒ်အညီနုၢ်အသိး, ထါသးဝံၣ်နီၣ်ဂံၢ် 1, ပထိးသရိာ်ဘါယွၤမူ အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပဝံသးစူၤဂဲၤဆၢထၢၣ်သးကီးဆၢဒဲးတက့ၢ်. စံးဘျုးဘၣ်ယွၤအပှၤမုၣ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤ, ဒီးစံးဘျုးဘၣ်ဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တဟါညါအံၤ ပကဖးဒိကနၣ်လံာ်စီဆှံ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်မးသဲအဆၢဒိၣ် 6 အဆၢဖိ 6 ဒီးတုၤလၢ 9 န့ၣ်လီၤ. လံာ်မးသဲအဆၢဒိၣ် 6 ဆၢဖိ 6 တုၤလၢ 9. မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး လဲၤနုာ်လၢနဒၢးပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. ဒီးတုၤသုဘါထုကဖၣ်တၢ်န့ၣ် သုတစံးဝံၤစံးက့ၤ, စံးက့ၤကလီကလီတၢ်, ဒ်ပှၤကလုာ်တဖၣ်အသိးန့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဆိကမိၣ်ဝဲလၢအကတိၤတၢ်အါအဃိ တၢ်ကဒိကနၣ်အီၤလီၤ. မၤသးဒ်န့ၣ်ဒီးလီၤဂာ်ဒီးအီၤတဂ့ၤ. အဂ့ၢ်ဒ်အံၤ, သုတချုးဃ့ဒံးဘၣ်ဒီး တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်န့ၣ် သုပၢ်သ့ၣ်ညါဝဲလီၤ. မၤသးဒ်န့ၣ်ဒီး ဘါထုကဖၣ်တၢ်ဒ်အံၤ, အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. မ်ပကစၢ်ခရံာ် အတၢ်ဃူတၢ်ဖိး အတၢ်လၢတၢ်ပှဲၤကပၢပၢၢ်က့ၤ ပဝဲကစၢ်ပှၤမုၣ်ကိးဒံနီၢ်ဂၤဒဲး, ဒီးတဟါညါအံၤ ကစၢ်ကလုၢ်ကထါအံၤ ကသိၣ်လိနဲၣ်ယုၢ်က့ၤပှၤ လၢပကမ့ၢ်ဖိသ့ၣ်တဖၣ် လၢအလဲၤတၢ် ဒ်ကစၢ်အကလုၢ်ကထါနဲၣ်ပှၤအသိးကိးဂၤဒဲးန့ၣ်တက့ၢ်. တဟါညါအံၤန့ၣ် လံာ်စီဆှံ လၢမုၢ်ကပသရၣ်မုၣ်ဖးထီၣ်ဒ်ပနၢ်ဟူတ့ၢ်မး တဘျီဘၣ်တဘျီ လၢတၢ်ထုကဖၣ် အဆၢကတီၢ်တဘျီတဘျီန့ၣ်လီၤ. ဘၣ်ဆၣ် တနံၤညါအံၤ ယအဲၣ်ဒိး ဒီး ဒုးနၢ်ပၢၢ်က့ၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် တၢ်ဂ့ၢ်တနီၤ, ဘၣ်မနုၤလဲၣ် ပဝဲသ့ၣ်တဖၣ်တဘျီဘျီ ပဘါထုကဖၣ် ဘါထုကဖၣ်လီၤ. ဘၣ်ဆၣ် ဘၣ်မနုၤအဃိ ပဝဲသ့ၣ်တဖၣ်တၢ်အိၣ်သးဒ်လဲၣ်န့ၣ် ပသ့ၣ်ညါဒ်ကအိၣ်တနီၤ, ဘၣ်ဆၣ်အါတက့ၢ်ဒ် ပဝဲသ့ၣ်တဖၣ် ပမ့ၢ်မၤလီၤတံၢ်က့ၤအီၤ ပဝဲသ့ၣ်တဖၣ် ကမ့ၢ်တၢ်လၢအဂ့ၤကတၢၢ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤန့ၣ် လံာ်စီဆှံ ဖဲစီၤယိၤဟၣ် သိၣ်လိဝဲဒၣ် အပျဲၢ်အဘီၣ်သ့ၣ်တဖၣ် လၢတၢ်ထုကဖၣ်န့ၣ် ပထံၣ်ဘၣ်ဝဲဒၣ် ကစၢ်ခရံာ်အပျဲၢ်သ့ၣ်တဖၣ် စ့ၢ်ကီးတဲဝဲဒၣ်ကစၢ်ဧၢ, သိၣ်လိပှၤလၢ တၢ်ထုကဖၣ်ကီး, အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပကဘၣ်ဘါထုကဖၣ် ဒ်လဲၣ်န့ၣ် ဖဲန့ၣ်ပကစၢ်ခရံာ်တဲအီၤ ဘၣ်ဃးဒီး မးသဲအဆၢဒိၣ် 6, မးသဲအဆၢဒိၣ် 6 အဆၢဖိ 9 တုၤလၢ 13 ဒ်သိးမုၢ်က ပသရၣ်မုၣ် အဝဲဖးထီၣ်ဝဲဒၣ်န့ၣ်လီၤ. ဒီးလံာ်စီဆှံတဆၢအံၤန့ၣ် ယနာ်လၢပဝဲသ့ၣ်တဖၣ်ပဒိၣ်ထီၣ်ဒီးလံာ်စီဆှံတဆၢကိးဂၤဒဲး ဒီးတုၤခဲအံၤထံး ပဝဲသ့ၣ်တဖၣ် ပစူးကါဒံးဒၣ်အီၤ လၢတၢ်ထုကဖၣ်အဖၢမုၢ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်န့ၣ် ပကမၤလိက့ၤ လံာ်စီဆှံတဆၢအံၤ ဒ်ယွၤအသးစီဆှံ ဒုးနၢ်ပၢၢ်ပှၤ, ဒီးပကမၤဂ့ၤထီၣ်က့ၤ ပတၢ်သ့ၣ်ညါပကစၢ်ယွၤအါထီၣ်န့ၣ် အဆိကတၢၢ်န့ၣ် ဖံးတၢ်လၢပကစၢ်ခရံာ် အဝဲဒၣ်သိၣ်လိပှၤတဲဒၣ် သုဘၣ်ဘါထုကဖၣ်ဒ်အံၤ သုဘၣ်ဘါထုကဖၣ်ဒ်အံၤ, ဒီးအဝဲဒၣ်စးထီၣ်ဝဲဒၣ်တၢ်ကတိၤလၢအမ့ၢ်ဒၣ် အိၣ်လၢမူခိၣ်, အဘျီအဝဲက့ၤတွဲဒၣ်တၢ်ကတိၤလၢအမ့ၢ်ဒၣ် ပပၢ်ဧၢ. အခီပညီနမ့ၢ်ကွၢ် လၢပယီၤလံာ်စီဆှံန့ၣ်တဲဝဲဒၣ် ကျွန်ုပ်တို့အဖ our heavenly Father အဲၣ်ဒိးတဲဝဲဒၣ်တၢ်မနုၤလဲၣ်. ကစၢ်အဝဲဒၣ်အဲၣ်ဒိးဒုးနၢ်ပၢၢ်ပဝဲသ့ၣ်တဖၣ်, ပအိၣ်လၢဟီၣ်ခိၣ်, ဒီးပကစၢ်ယွၤန့ၣ်အိၣ်လၢမူခိၣ်လီၤ. ဘၣ်ဆၣ် ပမ့ၢ်အိၣ်နာ်က့လၢဟီၣ်ခိၣ်, ပမ့ၢ်အိၣ်နာ်က့လၢဟီၣ်ခိၣ် ဒီးကစၢ်ယွၤမ့ၢ်အိၣ်နၤလၢမူခိၣ်န့ၣ် လံာ်စီဆှံတဆၢအံၤ ကစၢ်ခရံာ်အဲၣ်ဒိးဒုးနၢ်ပၢၢ်ပဝဲသ့ၣ်တဖၣ် လၢအမ့ၢ်ဝဲဒၣ် ပမ့ၢ်ဝဲဒၣ်ဒူၣ်ဖိထၢဖိ, အခီပညီန့ၣ် ပမ့ၢ်ဝဲဒၣ် ပှၤတဒူၣ်ဃီ လၢအဲၣ်ဒိးပာ်ဖျါဝဲဒၣ် တၢ်ဂ့ၢ်မနုၤလဲၣ်န့ၣ်, လၢအဲၣ်ဒိးပာ်ဖျါဝဲဒၣ် ကစၢ်ယွၤလၢအမ့ၢ်ပၢ် လၢအတ့လီၤတၢ်ခဲလၢာ်အံၤန့ၣ် ပမ့ၢ်အဖိ လၢသ့တၢ်လၢာ်, အခီပညီပမ့ၢ်အိၣ်လၢဟီၣ်ခိၣ်, အဝဲမ့ၢ်အိၣ်လၢမူခိၣ်နာ်က့, ပဘၣ်ထွဲဒီးအီၤ ဒ်ဒူၣ်ဖိထၢဖိလီၤ. အဃိတနံၤညါအံၤ ပဝဲပပၢ်လၢဟီၣ်ခိၣ်ဒုးတအိၣ်လၢၤဘၣ်. ဘၣ်ဆၣ်တၢ်ကတိၤလၢပသူန့ၣ်က ပပၢ်လၢမူခိၣ်အိၣ်ဝဲဒၣ်. အခီပညီန့ၣ် ပမ့ၢ်ကစၢ်ယွၤအဖိ, ပမ့ၢ်ဝဲဒၣ်ဒူၣ်ဖိထၢဖိအဃိ ပဝဲသ့ၣ်ဖံးကိးဂၤဒဲး ပမ့ၢ်ဝဲဒၣ် ကစၢ်ယွၤ လၢအတ့လီၤတၢ်ခဲလၢာ်အဖိ, ဒ်ပမ့ၢ်ဝဲဒၣ်ဒူၣ်ဖိထၢဖိအဃိန့ၣ် နတမ့ၢ်ဖိၣ်ဃဲ, နတမ့ၢ်မုၣ်ကမဲ, ဒီးနတမ့ၢ်ပှၤအိၣ် lonely, ပှၤအိၣ်သယုၢ်သညိနီတဘျီဘၣ်. အဃိန့ၣ် ယမိၢ်န့ၣ် ဖဲအဝဲဒၣ်တဲ သးဝၤစူးကွံာ်အသး ဖဲပပၢ်စူးကွံာ်အသးအခါန့ၣ် သးတဲဝဲဒၣ်ကစၢ်ယွၤဧၢ, အခဲဒုးယကဲထီၣ်မုၣ်ကမဲလံ, တစိၤသး ယတကိးဘၣ် ယဝၤလၢၤဘၣ်, ယကဲထီၣ်မုၣ်ကမဲလံ, ယဝၤ ယကိးအီၤတမ့ၢ်ကသ့လၢၤဘၣ်. မုၢ်နၤခီ သးဖးလံာ်စီဆှံလီၤန့ၣ် ကစၢ်ယွၤ အဝဲဒၣ် ဒုးနဲၣ်သးလံာ်စီဆှံတတီၤ ကဲပကဖးသကိး လံာ်စီဆှံဒ်မ့ၢ်တၢ်မၤလိကစၢ်အကလုၢ်ကထါအသိးန့ၣ် တဟါညါအံၤန့ၣ် ပကကွၢ်ဖဲ ယၡါယၤ 55, 54 အဆၢဖိ 56, ဝံယၡါယၤ အဆၢဖိ 54 အဆၢဖိ 56 ဖဲန့ၣ်န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ကဲ ပမ့ၢ်ထံၣ်ပဖးသကိးနီၤ, ဒီးတၢ်ညါလံာ်စီဆှံလၢပမၤလိဒ်မ့ၢ်ဒၣ်လံာ်စီဆှံ လၢပှၤဖိသၣ်မၤဘၣ်, ဘၣ်ဆၣ်မ့ၢ်ပမၤလီၤတံၢ်က့ၤဝဲဒၣ် ပကစၢ်ခရံာ်အတၢ်ထုကဖၣ်လၢကစၢ် အဲၣ်ဒိးဒုးနၢ်ပၢၢ်ပှၤတၢ်ဂ့ၢ်မနုၤလဲၣ်န့ၣ်လီၤ. အဃိန့ၣ် ဖဲလံာ်စီဆှံတဲလဲၣ်, အဂ့ၢ်ဒ်အံၤ, ပှၤလၢအတ့လီၤနၤတဂၤန့ၣ် မ့ၢ်နဝၤလီၤ. သးဆိကမိၣ်လၢသးတကိးဘၣ်လၢသးဝၤနီတဘျီလၢၤဘၣ်. လဲၤဆၢသးဟီၣ်ခိၣ်အဝၤ, ဟီၣ်ခိၣ်အမါသ့ၣ်တဖၣ်န့ၣ် လဲၤသဒၣ်ကွံာ်လဲၤပူၤကွံာ်ပှၤသ့န့ၣ်လီၤ. မ့မ့ၢ်ကစၢ်ယွၤလၢအမ့ၢ်ဒၣ်သးဝၤ, ကစၢ်ယွၤလၢအမ့ၢ်ဒၣ်ပပၢ်, ကစၢ်ယွၤလၢအမ့ၢ်ဒၣ်တၢ်သ့တၢ်လၢာ်အကစၢ်, ဒီးပမ့ၢ်အဖိတဂၤအံၤန့ၣ် အဝဲဒၣ်အၢၣ်လီၤတၢ်ဒီးပှၤ လၢအဝဲဒၣ်တဆီတလဲဘၣ်. ပမ့ၢ်ဆဲးဖးန့ၣ်တဲလဲၣ်, အမံၤမ့ၢ်တၢ်သုးမုၢ်ဂီၢ်မုၢ်အယွၤလီၤ. ဒီးပှၤလၢအပှ့ၤက့ၤနၤတဂၤန့ၣ် မ့ၢ်အံၣ်စရ့လးအတၢ်စီဆှံတဂၤလီၤ. ဒီးတၢ်ကကိးအီၤလၢဟီၣ်ခိၣ်ဒီဘ့ၣ်ညါအကစၢ်လီၤ. လၢမဲာ်ညါစိၤန့ၣ် ပှၤကိးဝဲဒၣ်ကစၢ်ယွၤမံၤတဘူၣ်ဘၣ်. ပှၤကိးလၢယၤဝဲ, ယၤဝဲဒီးမၤဖဲန့ၣ်အခါန့ၣ် အဝဲသ့ၣ်တသူဝဲနုာ်ဒၣ် vowel ဖိန့ၣ် ပှၤကိးတဘၣ်. အဃိပမ့ၢ်ကွၢ်ဒၣ် ပှၤအံၤဘြံၤဖိကိးဝဲဒၣ်ကစၢ်ယွၤမံၤလၢယၤဝဲ, မ့မ့ၢ်ပဝဲဖုမ့ၢ်စံး translate န့ၣ်ဝဲလၢ ယွၤ, နံစးကစီဒီ, ယၤဝဲ. အဃိန့ၣ် ပှၤကိးကစၢ်တဘူၣ်ဘၣ်အဃိန့ၣ် ပှၤလၢပှၤယူဒၤဖိန့ၣ် အဝဲသ့ၣ်တဖၣ်န့ၣ် တၢ်စိတၢ်ကမီၤခဲလၢာ်န့ၣ်အိၣ်ဒီးပၢ်လီၤ. ပၢ်တဂၤအတၢ်န့ၢ်သါန့ၣ် အဝဲဒၣ်ဟ့ၣ်ဝဲဒၣ်ဖိသ့, အဝဲဒၣ်ဒုးမူဝဲဒၣ်ဖိသ့, တၢ်လၢပၢ်တဂၤအံၤမ့ၢ်ပှၤအရ့ဒိၣ်ကတၢၢ်အဃိကစၢ်ခရံာ် ဖဲပကထံၣ်ဘၣ်ဒၣ်လၢ အဝဲဒၣ်ကစၢ်ယွၤ လၢပမ့ၢ်ကိးပကိးတဘူၣ်တဂၤအံၤန့ၣ် အဝဲဒၣ်မၤဘူၣ်ဝဲဒၣ် ဒ်သိးဘူးဘူးတံၢ်တံၢ် လၢအမ့ၢ်ဝဲဒၣ်ပၢ်, အဃိသတးအဝဲသူဝဲဒၣ် အိၣ်လၢမူခိၣ် ဘၣ်ဆၣ်မ့ၢ်ဝဲဒၣ် နၤဒီးယၤ ပပၢ်, တတဲဝဲဒၣ်ကစၢ်ယွၤ တဲဝဲဒၣ် ပပၢ်. အဃိန့ၣ် 6 န့ၣ်တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ဒ်ပိာ်မုၣ်လၢတၢ်လဲၤသဒၣ်အီၤ, ဒီးဘၣ်တၢ်နးတၢ်ဖှီၣ်လၢအသးကံၢ်ပူၤအသိးန့ၣ်, ယွၤကိးက့ၤလံနၤ ဒ်မါတဂၤလၢအန့ၢ်ဝၤလၢအသးစၢ်အသိးန့ၣ်လီၤ. အဂ့ၢ်ဒ်အံၤ, ယွၤစံးတ့ၢ်ဝဲ, ကဘၣ်တၢ်ပာ်မၤအီၤလီၤ. အဃိန့ၣ် ကစၢ်ယွၤဒ် တလဲၤသဒၣ်ပှၤနီတဘျီဘၣ်အဃိ, လံာ်စီဆှံလၢအမ့ၢ်ဒၣ်ကစၢ်ခရံာ်သူဝဲဒၣ် အိၣ်လၢမူခိၣ် ဘၣ်ဆၣ်မ့ၢ်ဝဲဒၣ် ပပၢ် လၢအပှ့ၤက့ၤပှၤလၢအတ့ပှၤဒီးနကိးအီၤတဆိသးသ့, ဒီးနကိးလၢကစၢ်ယွၤတဘူၣ်ဘၣ်, ပကိးအခွဲးမံတအိၣ်ဘၣ်ဆၣ် ကစၢ်ယွၤမၤန့ၢ်ပှၤ closely, ပမ့ၢ်ဒၣ်ပှၤဘူးဘူးတံၢ် မူခိၣ်ဒီးခိၣ်မးတဘူၣ်န့ၣ် ပာ်ယံၤကံန့ၣ် ဘၣ်ဆၣ် မ့မ့ၢ်ကစၢ်ခရံာ်သိၣ်လိပှၤန့ၣ် ပမ့ၢ်ဒၣ် မိသားစု, ပမ့ၢ်ဟံၣ်ဖိဃီဖိ လၢကစၢ်ယွၤအံၤန့ၣ် မ့ၢ်ဝဲဒၣ်ပပၢ်န့ၣ်လီၤ. အအံၤကစၢ်ခရံာ်အဝဲဒၣ် ဒုးသ့ၣ်ညါပှၤအဃိန့ၣ် ကိးဘျီကိးဘျီ ပဘၣ်အိၣ်လၢမူခိၣ်ပၢ် အိၣ်လၢမူခိၣ်ပပၢ်လီၤ. ဘၣ်ဆၣ်တနံၤအံၤ ဖဲပဘၣ်န့ၣ်မ်ပကသ့ၣ်ညါဝဲဒၣ် ပပၢ်အိၣ်လၢမူခိၣ်အံၤန့ၣ် မ့ၢ်ကစၢ်လၢအတ့လီၤတၢ်ဒီးသ့တၢ်ခဲလၢာ်လၢတလဲၤသဒၣ်ပှၤနီတဘျီဘၣ်. အဃိန့ၣ် အအံၤမ့ၢ်တၢ်တခါလၢယမၤန့ၢ်တၢ်ဂံၢ်တၢ်ဘါ ဖဲယက့ၤဃုကွၢ်က့ၤ ကစၢ်ခရံာ်အတၢ်ထုကဖၣ်အံၤန့ၣ်လီၤ. ကဲဖးကွၢ်ဖဲ 6 ဆၢဖိ 11 န့ၣ် တဲဝဲဒၣ်ဒ်လဲၣ်. ပမၤဘၣ်ကွၢ်ဒ်လဲၣ်န့ၣ် လိၣ်ဘၣ်တလိၣ်ပကွၢ်လံာ်စီဆှံလၢဆိ တဲဒၣ်ဒ်လဲၣ် ဖဲန့ၣ် 6 ဆၢဖိ 11 န့ၣ် ကိးလၢတနံၤအဂီၢ် တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢ မုၢ်မဆါတနံၤအံၤတက့ၢ်. ဆီဖဲပကစၢ်ခရံာ်အဝဲဒၣ်အတၢ်သိၣ်လိပဝဲသ့ၣ်တဖၣ်န့ၣ် တၢ်လၢလိၣ်ဒီးပှၤ, တၢ်လၢလိၣ်ဒီးနၤ, လၢတနံၤအဂီၢ်တနံၤအဂီၢ် ဘါထုကဖၣ်လၢကစၢ်အအိၣ်တက့ၢ်. အခီပညီန့ၣ်မ့ၢ်ဒၣ်တၢ်ယိယိဖိ လၢတနံၤအဂီၢ်တနံၤအဂီၢ်တၢ်မူန့ၣ် အဝဲတၢ်လၢအလိၣ်ဒီးနၤန့ၣ် တဲဘၣ်ကစၢ်ယွၤ. အဃိန့ၣ် တနံၤညါအံၤဘၣ်မနုၤအဃိကစၢ်ခရံာ်ဘၣ်ပၢနုာ်ဝဲဒၣ် တၢ်ဂ့ၢ်တခါအံၤ လၢပှၤလၢအပျဲၢ်အဘီၣ်သ့ၣ်တဖၣ်အကျါလဲၣ်န့ၣ်, တနံၤအံၤပှၤကိးဂၤဒဲး အိၣ်ဒီးတၢ်ကိၢ်တၢ်ဂီၤ လၢအဘၣ်ဃးဒီးကအီၣ်ဘၣ်ဒ်လဲၣ်. တမ့ၢ်ထဲပှၤကလုာ်ဂၤသ့ၣ်တဖၣ်ကိၢ်ဘၣ်, အပျဲၢ်အဘီၣ်သ့ၣ်တဖၣ်ဒၣ်လဲာ်ကိၢ်ဝဲအဃိန့ၣ် ဖဲကစၢ်ခရံာ်န့ၣ် တဲဝဲဒၣ်ဒ်လဲၣ်န့ၣ် တဲဒၣ် တၢ်လိၣ်ဒီးနၤနီၢ်နီၢ်လၢကိၣ်လၢတနံၤအဂီၢ်စ့ၢ်ကီး နဘါထုကဖၣ်လၢနပၢ်အအိၣ်သ့လီၤ. အခီပညီန့ၣ် အဲၣ်ဒိးတဲဝဲဒၣ် တၢ်ဘၣ်ထွဲဒီးကစၢ်ယွၤကိးမုၢ်နံၤဒဲး ဒ်နအီၣ်မ့ၤ ဒ်နအီၣ်ကိၣ်အသိးန့ၣ် တနံၤညါအံၤဃ့တၢ်လၢအီၤ. အဃိန့ၣ် တနံၤညါအံၤက့ၤပာ်သူၣ်ပာ်သးတဂၤမ့ၢ်ကွၢ် တနံၤတနံၤက့ၤတၢ်အီၣ်ပၢၢ်ထီၣ်အမျိုးမျိုး ကဟဲဒံးအမျိုးမျိုးဒံး, ဒီးပဝဲဖံသ့ၣ်တဖၣ် ပတအီၣ်ဘုဒံး မုၢ်နံၤကိၢ်ဒံးပီဒံး, ယသ့ၣ်နီၣ်တလၢပဝဲပကၠိကရၢၢ်တဖၣ်ဒ်အဝဲသ့ၣ်ဒ် မ့ၢ်စၣ်ပၠးလၢပဂီၢ်လီၤ. တနံၤပှၤမၤဒီးအီၣ်မၤလၢ်ၡးကီ အဘျီန့ၣ်တဲဟဲပှၤတဂီၢ်ဒီးပှၤရၤဘၣ်ယိၤ, ဒီးမ့ၢ်မ့ၢ်န့ၣ် တၢ်မၤလၢ်ၡးကီတၢ်ပာ်ဒီးရၤဘၣ်ယိၤအဒိၣ်အီၤ ရၤဘၣ်ယိၤအဆံးအီၤ, ဒီးယက့ၤစ့ဒီးအဝဲသ့ၣ်တဲဒၣ်တကမၣ်ကီဧါ, မ့ၢ်ယီၤတၢ်အီၣ်လၢပကရၢအီၣ်ကစီဒီဧါ. အဃိန့ၣ် တနံၤညါယသ့ၣ်နီၣ်ထီၣ်က့ၤ ပလဲၤလၢအမဲရကၤဘျီ ပှၤလဲၤကိးလၢ casino, အနီၢ် casino ဒီးပှၤဒ်တဘၣ်ဃး နာ်က့တၢ်မိၣ်လဲၤသးပဃ့လဲၤ, တဂၤတဂၤန့ၣ် ပယဝ့ၢ်ယိန့ၣ် ယဲၢ်ဆံညါ ယဲၢ်ဆံဒၣ်တနဲၣ်န့ၣ်, အဘျီန့ၣ် ပလဲၤကွၢ်ကလီၤဝါတၢ်အီၣ်တခါတခါတခါ အံၤအံၤ တၢ်အီၣ်ခါဒုး, အဝဲသ့ၣ်ဒုးအီၣ်ပသ့ဝဲန့ၣ်, ဝဲပတၢ်အီၣ်တၢ်မနုၤဟးဆိကွၢ်တခါအဆံးတပံး, အဘျီပလဲၤအီၣ်ပသ့စၣ်ပၠး, အဘျီန့ၣ် ပလဲၤအီၣ်ပသ့စၣ်ပၠးလၢ casino န့ၣ် ဘျီဟံၣ်ကစၢ်တဲအံၤ ဒီးသရၣ်သ့ၣ် ယမ့ၢ်သ့ၣ်ညါလီၤ သုအီၣ်စၣ်ပၠးကဲယထဲခီၣ်လၢပသ့ယတိၢ်ယဲၢ်ဆံယဲၢ်ဆံ သုလွံၢ်ဂၤအဂီၢ် သုအီၣ်စၣ်ပၠးမံဘဲအီၣ်ကလဲၣ်ဟံၣ် အခါသ့ၣ်တၢ်တကၢဘၣ် ဒီးမ့ၢ်စဲဃဲၤလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပအီၣ်တၢ်အီၣ်သ့ၣ်တဖၣ်ဒ်ပၢၢ်ဒီးအမျိုးမျိုး, အဃိန့ၣ် ပတံၤတဂၤတဲဝဲဒၣ် ပှၤဟဲငါဝဲဒၣ်သးစံၣ်ပျီ လၢကသူၣ်ဝဲဒၣ်တဲာ်တီသၣ် အတဲာ်တီသၣ်ငါဝဲဒၣ်သးစံၣ် 3 နံၣ် ဒိးလဲသးစံၣ် 3 နံၣ်, အဝဲသူၣ်တဲာ်တီသၣ်ဝံၤသးသူၣ်ဂ့ၤတၢ်မနုၤမးတသ့လၢၤ. ဆိတနံၤအံၤတၢ်အီၣ်လၢပအီၣ်သ့ၣ်တဖၣ် မ့ၢ်တၢ်နီၢ်နီၢ်လၢပကရၢအီၣ်ကစီဒီး အါတက့ၢ်ပှၤမံလၢအ buffet ယသ့ၣ်နီၣ်ဒံး, ပတံၤသကိးတနီၤနီၤန့ၣ် အီၣ်စၢ် special လီၤ. ပမံလၢအ buffet ပှၤလဲၤကိး, အဝဲအီၣ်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 ခံဂၤဝဲအီၣ်ခဲလၢာ်, အဝဲတဲသးကလဲၤဟးထီၣ်လၢခံမီၢ်ဂီၤ, လဲၤလဲၤထီၣ်လၢခံ ဟဲက့ၤအီၣ်, အီၣ်အတၢ်လီၤ. ဘၣ်ဆၣ်လၢမဲာ်ညါဒ်ပတဲ ဆါနၣ်ရံၣ်ကိးဘိ, ဘၣ်ဆၣ်လီၢ်ခံဘျီန့ၣ် ပနၢ်ပၢၢ်က့ၤ ဆ့ၣ်ကနၣ်ရံၣ်ကိးဘိ, အဃိန့ၣ်ယသ့ၣ်နီၣ်သရၣ်စၢ် တဲဝဲဒၣ် တၢ်လၢအီၣ်ပသ့ၣ်တၢ်အီၣ်တဘျီ, တဲဝဲဒၣ်အဝးစါ 1500, တၢ်အီၣ်ပသ့ၣ်လၢပှဲၤအိၣ် 15 ဘှဲၣ်, လၢခံဘျီန့ၣ် တၢ်ဟဲက့ၤဖၠးက့ၤဝဲဒၣ်တၢ်လီၢ်တတီၤန့ၣ်ဘျီန့ၣ် ပှၤကွဲးဒၣ် အဝးစါ 1500 ကွင်းစကွင်းပိတ် ကရင်မပါ, ဆိုတော့ တနံၤညါအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤလၢတၢ်အီၣ်တၢ်အီဘၣ်. ကစၢ်ခရံာ်တသိၣ်လိပှၤလၢအီၣ်ကါကါ ကစၢ်ခရံာ်တသိၣ်လိပှၤပသ့ၣ်ဒီးအီၣ်ကဝါဒၣ် တသူဝဲဒၣ်ဒ်န့ၣ်ဘၣ်. တဲဝဲဒၣ်လဲၣ်, တၢ်လၢအလိၣ်ဒီးနၤလၢတနံၤအဂီၢ် တနံၤအဂီၢ်. အဃိယၤအီၣ်ကွၢ်နီၣ်တဘျီဘျီန့ၣ် ယၤအံးကွၢ်နီၣ်, ဒီးယအိၣ်ကွၢ်နွါနုာ်ထံ, တဆၢကၠၢကၠၢနီတခါ, အိၣ်ဒၣ်ကဘျၢကဘျၢဖိလီၤ ပှဲၤဝဲတဘျီလီၤမဲာ်, ပအီၣ်မးပအိၣ်ဝဲဒၣ်ဆိၣ်စ့ အဃိန့ၣ်တဘျီဘျီလၢတၢ်အီၣ်ဒ်ယဲဒ်ပီၢ်ယၢ်လီၤသး အက့ ယမ့ၢ်ဒိးန့ၢ်က့ၤအခွဲးအသီတဘျီန့ၣ် ယသးကဆ့ၣ်ဆ့ၣ်ပသ့ၣ်သးအံၤတၢ်အီၣ်သ့ၣ်တဖၣ် ဘၣ်မနုၤလဲၣ် ယစံးဆၢသူၣ်ဆၢအိၣ်တစဲးတစဲး, နာ်က့ကစၢ်အဘျုးပဂီၢ်မ့ၢ်တအါလၢၤဘၣ်ဆၣ်ဘၣ်မနုၤလဲၣ်, မ့ၢ်လၢပဝဲသ့ၣ်တဖၣ် ပအီၣ်တၢ်လၢပအီၣ်ဘဲအဃိန့ၣ်ဘၣ်မနုၤလဲၣ်, တဘျီဘျီတနီၤနီၤန့ၣ် တမ့ၢ်ထဲတနံၤန့ၣ်အီၣ်ဂီၤခီတဘျီ မုၢ်ဆါခီအီၣ်တဘျီဒံး တချုးမံအီၣ်ဒံးဝဲတဘျီဒံး. အဃိယသ့ၣ်နီၣ် ယပုၢ်တဂၤ အဝဲနီၢ်ကစၢ်ဖးဒိၣ်ကံ တၢ်မိၣ်အီၣ်ပသ့ၣ်သးလၢမုၢ်နၤဃီဒီး သးအဲၣ်ဒိးသး weight loss စ့ၢ်ကီးလီၤ. သးအဲၣ်ဒိးလဲၤဒိၣ်တၢ်ဂ့ၤအီၤလီၤ. ဟဲဖဲလဲၣ်သးဘျီသးအံးအံးပသ့ၣ်ယၢ်တဘ့ၣ်န့ၣ် နီၢ်မုၢ်နၤဃီ ယၢ်တဘ့ၣ်န့ၣ် အကနူၤလ့ဘၣ်သး. အဃိန့ၣ် တနံၤအံၤ ကစၢ်ခရံာ်တဲပှၤလၢတၢ်မနုၤလဲၣ်, တၢ်လၢအလိၣ်ဒီးနၤလၢတနံၤအဂီၢ် ဘၣ်ဆၣ်ပထံၣ်ဘၣ်, တနံၤအံၤပဝဲတၢ်အီၣ်တၢ်အီပၢၢ်လီၤအသီဘျီ ပအီၣ်တဘျီဘျီကဲထီၣ်လၢ တၢ်ဆူးတၢ်ဆါအဃိန့ၣ် ပထံၣ်ဘၣ်က့ၤပှၤဘၣ်ဆူးဘၣ်ဆါသ့ၣ်တဖၣ် အါမး, ဒီးပထံၣ်ဘၣ်တၢ်အီၣ်တၢ်အီသ့ၣ်တဖၣ်အံၤအပူၤန့ၣ် ဖဲပှၤမၤကွၢ်က့ၤဒီး ပထံၣ်ဘၣ်ဝဲဒၣ် တၢ်လၢဟဲစိာ်တၢ်ဆူးတၢ်ဆါသ့ၣ်တဖၣ်အါမးအဃိ ပကစၢ်ကဲဝဲဒၣ်ဒုးသ့ၣ်နီၣ်တကးအီၤ, တၢ်လၢအလိၣ်ဒီးနၤလၢအီၣ်, အီၣ်လုၢ်ခိလုၢ်ကပၤရံၤ တဘျီဘျီပလဲၤအီၣ်တၢ်လၢဟံၣ်တၢ်ဘါ တဘျီဘျီပှၤမ့ၢ်ဘဲဝဲဂဲၤဆၢထၢၣ်တန့ၢ်လၢၤ. အဃိန့ၣ် ပာ်သူၣ်ပာ်သး အက့ပှၤကိးဂၤဒဲး ပဘီၣ်ထီၣ်ယါ cholesterol အါထီၣ် သွေးတိုး ဆီးချို သ့ၣ်တဖၣ်အါထီၣ်အဃိန့ၣ် တနံၤအံၤ ကစၢ်ခရံာ်အတၢ်ထုကဖၣ် လၢပဘါအီၤလၢပဖိသၣ်တဂၤအယံာ်လံ ဘၣ်ဆၣ်ပတမူထွဲဒံးဘၣ်. ကစၢ်ခရံာ်တဲဒၣ်တၢ်မနုၤလဲၣ်, ကိၣ်လၢတနံၤအဂီၢ်, တၢ်လၢအလိၣ်ဒီးနၤလီၤ. ဃ့လၢကစၢ်ယွၤ အဃိန့ၣ် ပဝဲသ့ၣ်တဖၣ်တဘျီပတၢ်ကဲထီၣ် အီၣ်လုၢ်ကိ အီၣ်လုၢ်ကပၤကွံာ် အီၣ်တဘျီအီၣ်တုၤလၢမုၢ်နၤခီအဃိ ပှၤသးပှၢ်သ့ၣ်တဖၣ်သိၣ်လိဝဲ မုၢ်နၤခီန့ၣ်တဘၣ်အီၣ်လၢတၢ်တဂ့ၤ သုကဖုကဘၣ်အိၣ်ဘှံး, စီၤပထံၣ်ဘၣ်ဝဲဒၣ် တၢ်သ့ၣ်တဖၣ်အံၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ကဲ 6 အဆၢဖိ 12 န့ၣ် တဲဝဲဒၣ်ဒ်လဲၣ်, ပျၢ်လၢ်, ပကမၣ်ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. ဖဲန့ၣ်လံာ်စီဆှံအဝဲဒၣ်အဲၣ်ဒိးတဲဝဲဒၣ်အခီပညီလိၤလိၤန့ၣ်, သးလၢအတပျၢ်တၢ်ကမၣ်န့ၣ် တၢ်ပျၢ်အတၢ်ကမၣ်တသ့စ့ၢ်ကီးဘၣ်. လံာ်စီဆှံတဲဝဲဒၣ်လိၤလိၤဒ်န့ၣ်လီၤ. သးလၢအတပျၢ်တၢ်ကမၣ်န့ၣ် တၢ်ပျၢ်အတၢ်ကမၣ်တသ့ဘၣ်. အဃိန့ၣ် ပကကွၢ်ဖဲမးသဲ, တၢ်ကွၢ်လၢမးသဲအဆၢဒိၣ် 18, မးသဲအဆၢဖးဒိၣ် 18, အဆၢဖိ 21 တုၤလၢ 35 ဖဲန့ၣ် ပကထံၣ်ဘၣ်ဝဲဒၣ်, ပကဖး 21, 22 ဖိတဘီ, လၢအန့ၣ်တဖၣ်န့ၣ် ကတဲက့ၤလၢပဝဲသ့ၣ်တဖၣ်ပကကွၢ်န့ၣ်လီၤ. တဲဝဲဒၣ်ဒ်လဲၣ်, တနံၤတစု, စီၤပ့းတရူးဟဲဃီၤဆူအအိၣ်, ဒီးစံးဝဲဒၣ်, ကစၢ်ဧၢ, ယဒီပုၢ်ဝဲၢ်မ့ၢ်မၤကမၣ်ဘၣ်ယၤဒီး, ယဘၣ်ပျၢ်အတၢ်န့ၣ်ပှဲၤဆူလဲၣ်. တန့ၣ်အပှဲၤ 70 ဧါ. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တုၤအပှဲၤ 70 ဘၣ်, မ့ၢ်တုၤအပှဲၤထီၣ် 70 အဘျီ 70 လီၤ. အခီပညီန့ၣ် တနံၤညါအံၤ ပကစၢ်ခရံာ် အဝဲဒၣ်အဲၣ်ဒိးဒုးနၢ်ပၢၢ်ပဝဲလၢအမ့ၢ်ကစၢ်ဖိမုၣ်ဖိခွါကဒဲကဒဲသ့ၣ်တဖၣ်အံၤ, ပကဘၣ်အိၣ်ဒီးတၢ်ပျၢ်လိာ်သးတၢ်ကမၣ်လီၤ. အဂ့ၢ်ဒ်လဲၣ် ကစၢ်ယွၤပျၢ်ပတၢ်ကမၣ်အဃိ အဝဲဟ့ၣ်ဝဲဒၣ်တၢ်အဒိတခါ လၢပှၤတဂၤန့ၣ် အဝဲဒၣ်အစ့လၢကဘၣ်ဟ့ၣ်က့ၤဝဲဒၣ်အကမၣ်န့ၣ်အိၣ်ဝဲဒၣ် 100,000, ကဘၣ်ဟ့ၣ်က့ၤဝဲဒၣ် ဖဲပကထံၣ်ဘၣ်ဝဲဒၣ် အကမၣ်အိၣ်ဝဲဒၣ် လၢ 100,000 အံၤန့ၣ် အဝဲဒၣ်ဃ့ကညးဝဲဒၣ်, ဖဲပကထံၣ်ဘၣ်ဝဲဒၣ် ဖဲတဲဒၣ် ပကထံၣ်ဘၣ်ဖဲအဆၢဖိ 23 န့ၣ် ပကထံၣ်ဘၣ်ဒၣ်ပကစၢ်ခရံာ်တဲဝဲဒၣ် ဖဲန့ၣ်တၢ်မနုၤလဲၣ်န့ၣ် ပကထံၣ်ဘၣ်ဝဲဒၣ် မူခိၣ်အဘီအမုၢ်မၤသးဒ်စီၤပၤတဂၤလၢအသးအိၣ်လၢအကဟံးန့ၢ်အကုၢ်တဖၣ်အမံၤအသၣ်အဃိအသိးန့ၣ် ဟံးန့ၢ်အကုၢ်တဖၣ်အမံၤ, အဖၢမုၢ်ဒီးပှၤဟဲစိာ်ဆူအအိၣ် ပှၤလၢအကမၣ်အိၣ်အတၤလၣ် 100,000 တဂၤလီၤ. မ့ၢ်အတၢ်တအိၣ်ဘၣ်လၢအကလိးက့ၤဝဲဘၣ်ဒီး, ကစၢ်မၤလိာ်လၢတၢ်ကဆါကွံာ်အီၤ, ဒီးအဖိမါဒီးအဖိလံၤ ကယဲၢ်တၢ်အိၣ်ဒီးခဲလၢာ် လိးက့ၤတၢ်လီၤ. မၤသးဒ်န့ၣ်ဒီးအကုၢ်တဂၤ ထိၣ်လီၤပှီၤအသးလၢအမဲာ်ညါ, ဒီးဘါထီၣ်အီၤဒီးစံးဝဲဒၣ်, ကစၢ်ဧၢ, ဝံသးစူၤကလိာ်ဒၣ်ယၤတက့ၢ်. ယကလိးက့ၤန့ၢ်နတၢ်ခဲလၢာ်လီၤ. ဒီးကုၢ်ကစၢ်န့ၣ် သးကညီၤအီၤနၤဧိၤ ဒီးတဲဒၣ်ဒ်လဲၣ်, မ့ၢ်လၢနဃ့ကညးယၤအဃိန့ၣ် တၢ်ကမၣ်သ့ၣ်တဖၣ်ခဲလၢာ် ယပျၢ်ဒံးနၤလံ. စီၤတနံၤအံၤ ပမ့ၢ်ပှၤမၤကမၣ်တၢ်ကိးဂၤဒဲးလီၤ. ပမ့ၢ်ပှၤဂံၢ်စၢ်ဘါစၢ်ကိးဂၤဒဲး လၢမၤကမၣ်တၢ်သ့လီၤ. ဘၣ်ဆၣ်ပကစၢ်ယွၤန့ၣ် အဝဲပျၢ်ဝဲ ပတၢ်ဂံၢ်စၢ်ဘါစၢ်ခဲလၢာ်လီၤ. ဘၣ်ဆၣ် ပကစၢ်ခရံာ်အပၢ်န့ၣ် ပျၢ်ဝဲပတၢ်ကမၣ်ဝံၤလံ. ဘၣ်ဆၣ်မုၢ်က အဝဲဆဲးတဲဝဲဒၣ်တၢ်မနုၤလဲၣ်, ပှၤလၢဘၣ်တၢ်ပျၢ်တၢ်ကမၣ် ဟဲက့ၤသူၣ်ဖှံသးညီတၢ်, တၢ်ပျၢ်နတၢ်ကမၣ်န့ၣ်က့ၤနသးဖှံလီၤ. ဘၣ်ဆၣ်ဖဲအဝဲထံၣ်ဝဲဒၣ် ပှၤလၢအဘၣ်ဟ့ၣ်အီၤအကမၣ် လၢအမ့ၢ်စ့ဒ့နရံ 100 လီၤ. 100, အဝဲဒၣ်ဃ့ဝဲတၢ်ကမၣ် လၢန့ၣ်တဂၤန့ၣ် အတၢ်ဃ့ကညးအီၤဒ်သိးသိး ဝံသးစူၤလီၤ, ယလီၤက့ၤတန့ၢ်ဒံးဘၣ်, ယကလီၤက့ၤ, ဖဲဘျီမၢဝဲဒၣ် ပှၤဖီၣ်ဃာ်အီၤ, မၢပှၤလၢပၢနုာ်အီၤလၢဃိာ်ပူၤဖဲန့ၣ်န့ၣ်, အကစၢ်တဂၤအံၤနၢ်ဟူဝဲဒၣ်, ဒီးတဲဒၣ်, ယပျၢ်နတၢ်ကမၣ်လၢအအါလီၤ. ဘၣ်ဆၣ်တၢ်ကမၣ်ဖိလၢယပျၢ်နၤအံၤန့ၣ် နဲဒီပုၢ်ဝဲၢ်ကဒဲကဒဲ, မ့ၢ်လၢနပျၢ်တန့ၢ်အဃိန့ၣ်, ဒ်နတပျၢ်အသိးန့ၣ်, တၢ်လၢယပျၢ်ကွံာ်ခဲလၢာ် နကဘၣ်က့ၤတူၢ်က့ၤအီၤန့ၣ်လီၤ. အဃိန့ၣ် ဖဲပကကွၢ်ဝဲဒၣ် တၢ်အရ့ဒိၣ်ကတၢၢ် ကစၢ်ယွၤပျၢ်ပတၢ်ကမၣ်ခဲလၢာ် တပာ်တ့ၢ်ဝဲဒၣ်အကွ့နီတခါ ဘၣ်ဆၣ်ဖဲန့ၣ် ပကထံၣ်ဘၣ်ဝဲဒၣ် လၢပကစၢ်အကလုၢ်ကထါ ကဲပသးကွၢ်စၢ် မးသဲအဆၢဒိၣ် 6 အဆၢဖိ 14 တုၤလၢ 15 န့ၣ် သိၣ်လိကဒီးပဝဲသ့ၣ်တဖၣ်ဒ်လဲၣ်. မးသဲအဆၢဒိၣ် 6 အဆၢဖိ 14 တုၤလၢ 15 န့ၣ် တဲပှၤဒ်လဲၣ်. ဘၣ်သ့ၣ်သ့ၣ်ထါညါပမၤလိလံာ်စီဆှံကမ့ၢ်ဒၣ် very simple, ဘၣ်ဆၣ်တနံၤအံၤ simple ဘၣ်ဆၣ် တမ့ၢ်တၢ်လၢပကနၢ်ဟူအဂီၢ်ဘၣ်, မ့ၢ်ပမူထွဲကစီဒီး တနံၤညါအံၤ နမံသံ, တနံၤညါအံၤ နသးမံလီၤ နသးကစီဒီလၢ ယၤဒ်မ့ၢ် ဘၣ်ဃးဒီးတၢ်စၢဃာ်ပှၤဂၤ တၢ်ကမၣ်ဒ်တအိၣ်နီတခါလၢၤဘၣ်. အန့ၣ်ဒ်တၢ်အဂ့ၤကတၢၢ်လီၤ. ကဲ မးသဲအဆၢဒိၣ် 6 အဆၢဖိ 14, 15 န့ၣ်တဲလဲၣ်. အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၤကမၣ်တၢ်ဒီး, သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်လီၤ. ဒီးသုမ့ၢ်တပျၢ်ဘၣ်ပှၤကညီအလီၤကမၣ်တၢ်ဒီး, သုပၢ်တပျၢ်ကွံာ်စ့ၢ်ကီးသုလီၤကမၣ်တၢ်ဘၣ်. ဖဲန့ၣ်ပထံၣ်ဘၣ်ဝဲဒၣ် အရ့ဒိၣ်လၢအဒိးသန့ၤထီၣ်အသးဒီးပဝဲလီၤ. အဃိတနံၤအံၤန့ၣ် ပကအဲၣ်လိာ်ကွံလိာ်သကိးပသး အဲၣ်ကၠၢကၠၢ, အဲၣ်လိာ်ကွံလိာ်သကိးအါယၤပါယၤ, တုၤနသံဘျီန့ၣ် နအဲၣ်လိာ်ကွံလိာ်နတၢ်တသ့လၢၤဘၣ်. နီၢ်ဒီမိၢ်ဝၤဂ့ၤဂ့ၤ, ဟံၣ်ဖိဃီဖိဂ့ၤ, တၢ်အိၣ်ဖှိၣ်ဖိဂ့ၤ, ပှၤလၢအဘၣ်ထွဲဒီးဝဲ ဖိသၣ်လံၤတဲဒၣ် တဘၣ်သုပာ်အကွ့နီတခါ လၢတၢ်အဲၣ်တၢ်ကွံတဂ့ၤ. အဃိန့ၣ် အရေးကြီးထဲလဲၣ်န့ၣ် ပကွၢ်ဝဲမးသဲအဆၢဒိၣ် 5 အဆၢဖိ 23, မးသဲအဆၢဒိၣ် 5 အဆၢဖိ 23 ပကစၢ်ခရံာ်တဲဝဲဒၣ် 23, 24, မးသဲအဆၢဒိၣ် 5 အဆၢဖိ 23, 24 တဲလဲၣ်, မၤသးဒ်န့ၣ်ဒီး နမ့ၢ်လဲၤစိာ်နတၢ်မၤဘူၣ်ဆူတၢ်လုၢ်လီၢ်, ဒီးဖဲန့ၣ်နမ့ၢ်သ့ၣ်နီၣ်ထီၣ်က့ၤလၢ နဒီပုၢ်ဝဲၢ်ပာ်တၢ်ကမၣ်လၢနလိၤတမံၤမံၤဒီး, ပာ်တ့ၢ်နတၢ်မၤဘူၣ်ဖဲန့ၣ်လၢတၢ်လုၢ်လီၢ်အမဲာ်ညါ, ဒီးက့ၤက့ၤတက့ၢ်, အိၣ်ဃူလိာ်ဒီးနဒီပုၢ်ဝဲၢ်တက့ၢ်, တုၤန့ၣ်တစု ဟဲစိာ်နတၢ်မၤဘူၣ်တက့ၢ်. တနံၤညါအံၤ ဂၤဒ်သိးလီၤ ယတဲလီၤယသးလီၤ. တဘျီဘျီပဝဲသ့ၣ်တဖၣ် ပဘါဘံၣ်ဘါဘၢတၢ်လီၤ. တဘျီဘျီပဝဲသ့ၣ်တဖၣ် ပဘါယွၤအိၣ်ဒီးတၢ်စၢဃာ် ပဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်အိၣ်ဝဲဒၣ်လီၤ. မ့မ့ၢ်ဒ်န့ၣ်ဒ်ကစၢ်ခရံာ်တဲဒၣ်လဲၣ်, ပာ်တ့ၢ် နတၢ်မၤဘူၣ်လၢနကဟဲစိာ်န့ၣ် ပာ်တ့ၢ် တၢ်လၢအရ့ဒိၣ်ဒၣ်န့ၣ်တၢ်မနုၤလဲၣ်, နသးတၢ်စၢဃာ် လၢနဒီပုၢ်ဝဲၢ်တဂၤမၤကမၣ်နၤမ့ၢ်ဂ့ၤ, လၢနမၤကမၣ်ဘၣ်နဒီပုၢ်ဝဲၢ်မ့ၢ်ဂ့ၤ, နတၢ် conflict တၢ်လၢ notes န့ၣ် C ဒီး D န့ၣ် နဒ့အီၤန့ၣ် နကနၣ်တသ့ဘၣ်. အဃိန့ၣ် တနံၤညါအံၤ ကဘၣ်မ့ၢ်မ့မ့ၢ် C ဒီး C, မ့မ့ၢ် D ဒီး D, နလဲၤပူအီၤခံဖျၢၣ်န့ၣ် ပှၤကိးဒၣ်လၢ clash note. အဃိတနံၤညါအံၤ ပဝဲပှၤကညီသ့ၣ်တဖၣ် တဘျီဘျီန့ၣ် ပလီၤဂာ်လၢ clash note, တဂၤတဂၤမၤသကိးတၢ်တသ့ဘၣ်. တဂၤတဂၤ အဝဲသ့ၣ်တဖၣ် ကဘၣ်မ့ၢ်တၢ်ဒ်သိးအံၤအဂီၢ်န့ၣ် တဘျီဘျီန့ၣ် တုၤခဲအံၤထံး အဝဲသ့ၣ်တဖၣ်အိၣ်ဒီးတၢ်စၢဃာ် ဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်လၢတၢ်ဂ့ၢ်အါမံၤလီၤ. ဘၣ်ဆၣ်ဆိကမိၣ်ကွၢ်က့ၤ ကစၢ်ခရံာ်လၢနဂီၢ် နတၢ်ဒဲးဘးခဲလၢာ် အဝဲပျၢ်ကွံာ်ဝဲ, ဒီးတြူာ်ကွံာ်နတၢ်ဂံၢ်စၢ်ဘါစၢ်ခဲလၢာ်လံ. နဒီပုၢ်ဝဲၢ်လၢမၤကမၣ်နၤန့ၣ် မ့ၢ်နဂ့ၤန့ၢ်အီၤထဲလဲၣ်. ဘၣ်မနုၤအဃိ နပျၢ်အတၢ်ကမၣ်တကဲလဲၣ်. ပထံၣ်ဘၣ်ဝဲဒၣ် လၢဒ့ၣ်ကိၣ်ကမၣ်ဂီၤအဃိ ပဒီပုၢ်ဝဲၢ်တနီၤနီၤတုၤခဲအံၤထံးတကွၢ်ဒီပုၢ်ဝဲၢ်အမဲာ်ဘၣ်. တနီၤနီၤမ့ၢ်ဒၣ်ဒီပုၢ်ဝဲၢ်လီၤ. လၢတၢ်န့ၢ်သါအဃိ အဝဲသ့ၣ်ဆှဲထီၣ်သး လၢသရၣ်ဒီးလဲၤထီၣ်ရူထီၣ်တ့သ့ၣ်တဖၣ်အိၣ်, တၢ်အိၣ်ဖှိၣ်သရၣ်တနီၤနီၤ လၢအမှံၤကံးစၢ်အဃိ အဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ် တမၤသကိးတၢ်ဘၣ်အိၣ်, ခရံာ်တၢ်အိၣ်ဖှိၣ်အပူၤစ့ၢ်ကီး တၢ်အိၣ်ဖှိၣ်တဖုတဖု တမၤသကိးတၢ်အိၣ်. အဃိန့ၣ် ယသ့ၣ်နီၣ်ထီၣ်က့ၤတၢ်အဒိတခါ, ကစၢ်ခရံာ်တဲဝဲဒၣ်လဲၣ်, သုးဃီၤနကဘီဆူထံအယိာ်, ဒီးပာ်လီၤနစၢ်. ဘၣ်ဆၣ်တနံၤအံၤတဲအပျဲၢ်အဘီၣ်သ့ၣ်တဖၣ်ဘၣ်မနုၤလဲၣ်, အဝဲသ့ၣ်သုးဃီၤဝဲဒၣ်ကဘီဆူထံယိာ်ဘျီ, အဝဲသ့ၣ်တပာ်လီၤအစၢ်ဘၣ်, မ့မ့ၢ်တခီပြၢလိာ်သးလၢ ပှၤပြၢချံဟီန့ၣ်လီၤ. အဃိန့ၣ်တနံၤညါအံၤ ပကပာ်သူၣ်ပာ်သး လၢခရံာ်တၢ်အိၣ်ဖှိၣ်ပူၤ အဒိဒီးပတတဲပှၤဂၤ ပတဲလီၤဒၣ်ပသးလီၤ. မ့ၢ်ယဲလၢယတဲတၢ်အံၤအီၤန့ၣ် မ့ၢ်ယစၢဃာ်ပှၤဂၤအတၢ်ကမၣ်အိၣ်တဂၤဂၤဧါ. အဃိယဆိကမိၣ်စးထီၣ်လၢကစၢ်ယွၤပာ်မူက့ၤယၤ လၢယအိၣ်မူက့ၤလၢ 33 နံၣ် နောက်ပိုင်းဒ်န့ၣ် ယဆိကမိၣ်တၢ်တခါအံၤ ယခီၣ်ရှ့ၣ် တုၤလၢမုၢ်မဆါတနံၤထံတဂၤ ရှဲဘၣ်ယၤ, ဘၣ်မနုၤလဲၣ်ဆိုတော့ ပှၤလၢယကွၢ်တလိၤလဲၣ်တအိၣ်လၢၤကီး, ဒီးပှၤကွၢ်ယၤမ့ၢ်တလိၤဒုး အန့ၣ်တခါဒုး အိၣ်ဒၣ် တၢ်ပကစၢ်ခရံာ်မး ပှၤခဲလၢာ်တအဲၣ်အီၤစ့ၢ်ကီး မၤတဘၣ်ကီးဘၣ်. စီၤပှၤတနီၤနီၤမ့ၢ် အတမၤနၤတၢ်နီတမံၤ နကွၢ်အီၤကိးတလိၤ အိၣ်ဝဲဒၣ်တၢ်မနုၤလဲၣ်တဲတဘၣ်န့ၣ်, စီၤန့ၣ် တၢ်သ့ၣ်တဖၣ်အံၤ မ့မ့ၢ်နမၤထံကဘၣ်ကစၢ်တဒိကနၣ် နမၤထံကဘၣ်ကစၢ်တဒိကနၣ်ဘၣ်. အဃိန့ၣ်တနံၤညါအံၤ တချုးလၢနဟဲစိာ်နတၢ်မၤဘူၣ်န့ၣ်တနံၤညါအံၤ ပဝဲကဒဲကဒဲ မ့ၢ်ပသးအခီၣ်ရှ့ၣ်ကဆှီကစီဒီ လၢပဝဲသ့ၣ်တဖၣ်တဂၤတဂၤ တၢ်ပျၢ်လိာ်တၢ်ကမၣ် တၢ်ဂံၢ်စၢ်ဘါစၢ်အိၣ်ဧါ. အဃိယဲဒ်ယသံပူၤတဘျီအံၤ ယသ့ၣ်ညါ လၢယအိၣ်လၢထံအဖီလာ်ခါန့ၣ် တၢ်တခါလၢယတူၢ်ဘၣ်က့ၤန့ၣ်မ့ၢ်ဒၣ် ယမ့ၢ်သံမ့ၢ် တၢ်မိၣ်သံသးလၢယဃ့ပျၢ်ပှၤဂၤတၢ်ကမၣ်ခဲလၢာ်ဝံၤဒီး ယအဲၣ်ဒိးသံဒၣ် လိၤလိၤလးလးလၢတၢ်စၢဃာ်တအိၣ်နီတခါဘၣ်န့ၣ်လီၤ. အဃိန့ၣ် အအံၤမ့ၢ်တၢ်တခါ လၢဘၣ်ပာ်သူၣ်ပာ်သးလီၤ. အဃိန့ၣ် ဖဲသုတၢ်ထူးတၢ်တီၤ တဲဝဲဒၣ်ဒ်လဲၣ်, အိၣ်အလီၢ်န့ၣ် သုသးအိၣ်ဖဲန့ၣ်လီၤ. အဃိန့ၣ် တနံၤညါအံၤ ပကပာ်သူၣ်ပာ်သ သး လၢတၢ်ဂ့ၢ်တထံၣ်အံၤ တမ့ၢ်ယတဲသုဘၣ်နီၤ, တဟါညါအံၤကစၢ်ယွၤသိၣ်လိယၤအဃိ, ယဲစ့ၢ်ကီး ယပာ်သူၣ်ပာ်သးက့ၤလီၤ. ဘၣ်မနုၤလဲၣ် စိၤခီမ့ၢ်စ့ၢ်တၢ်ဒုၣ်တၢ်အီၣ်အဃိန့ၣ် တၢ်တနံၤအံၤ ယပာ်က့ၤယသးလၢကစၢ်ယွၤအမဲာ်ညါဒီး ကစၢ်ယွၤဒုးထံၣ်ယၤလံာ်စီဆှံတဆၢအံၤ လၢပဝဲသ့ၣ်တဖၣ် ပကပာ်သူၣ်ပာ်သးန့ၣ်လီၤ. အဃိန့ၣ် နကလဲၤမၤဘူၣ်တၢ်, နကလဲၤဟ့ၣ်လၤဟ့ၣ်ကပီၤကစၢ်ယွၤ, နကဒုၣ်တၢ်အီၣ် နကဘါထုကဖၣ်, တနံၤညါအံၤ နပူၤနမံစၢဃာ်တၢ်န့ၣ်, တနံၤညါအံၤ ဝံသးစူၤ မၤဘၣ်လိာ်ဆိးက့ၤ နသး ဒီးနဒီပုၢ်ဝဲၢ်ကဒဲကဒဲ, နၤဒီးနဒီပုၢ်ဝဲၢ်ကဒဲကဒဲမး အဆင့်မီတပြည့်ဒ်န့ၣ်, တနံၤညါအံၤ နၤဒီးကစၢ်ယွၤန့ၣ်က့ စိတ်ချ အဆင်ပြေတသ့ဒံးဘၣ်. လံာ်စီဆှံတဲဒၣ် ဒ်နပျၢ်အသိး တၢ်ကပျၢ်နၤန့ၣ်လီၤ. အဃိန့ၣ် တနံၤညါအံၤ မ့ၢ်တၢ်အရ့ဒိၣ်ကတၢၢ် အဃိကစၢ်ခရံာ်ဝဲဒၣ် ပာ်လီၤဝဲဒၣ် ပျၢ်လၢပကမၤ ဒ်ပပျၢ်ကွံာ် ပှၤဂၤအကမၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဘါထုကဖၣ် free လီၤ. တၢ်ဂ့ၢ်ဖိသ့ၣ်တဖၣ်အံၤ မ့ၢ်ထူၣ်ဖျဲးလံန့ၣ် ပဝဲသ့ၣ်တဖၣ်အံၤန့ၣ် ဧ့ၤဘြံၤ 4:14 တုၤလၢ 16, ပဝဲသ့ၣ်တဖၣ် ပဘါထုကဖၣ် free လီၤ လၢကစၢ်မဲာ်ညါ နထိၣ်စှၤလီၤနသးသ့ နဆၢထၢၣ်သ့ ဆ့ၣ်နီၤသ့, ဘၣ်မနုၤအဃိ ပဝဲသ့ၣ်တဖၣ် ပဒိးန့ၢ်တၢ်ခွဲးလၢလၢပှဲၤပှဲၤအံၤလဲၣ်န့ၣ် ကဲကွၢ်, ဧ့ၤဘြံၤအဆၢဒိၣ် 4 အဆၢဖိ 14 တုၤလၢ 16, တနံၤညါအံၤ ပကကွၢ်သကိး ကစၢ်အကလုၢ်ကထါ လၢပဝဲသ့ၣ်တဖၣ်ဘၣ်ဃးဒီး တၢ်ထုကဖၣ်အံၤန့ၣ် ပဝဲသ့ၣ်တဖၣ်ပဘါထုကဖၣ်သဘျ့သ့ဝဲဒၣ်အံၤန့ၣ် မ့ၢ်လၢမနုၤအဃိ, ဒီးမ့ၢ်လၢကစၢ်ကလုၢ်ကထါနဲၣ်ပှၤဒ်လဲၣ်န့ၣ် ပကကွၢ်, ဧ့ၤဘြံၤအဆၢဒိၣ် 4 အဆၢဖိ 14 တုၤလၢ 16 န့ၣ်တဲလဲၣ်, မၤသးဒ်န့ၣ်ဒီး မ့ၢ်ပအိၣ်ဒီးပှၤလုၢ်တၢ်အခိၣ်ဖးဒိၣ် လၢအလဲၤနုာ်ဆူမူခိၣ်, ယွၤအဖိခွါယ့ၣ်ၡူးတဂၤသတးဒီး, မ်ပဟံးဃာ်တၢ်အၢၣ်လီၤအီလီၤသပှၢ်တၢၢ်တက့ၢ်. တၢ်မနုၤတၢ်အၢၣ်လီၤပာ်လၢမ့ၢ်န့ၣ် ကစၢ်ခရံာ်န့ၣ် အဝဲဒၣ်ဟဲဒီးတူၢ်တၢ်လၢပဂီၢ်, ဒီးအဝဲဒၣ်တဲလဲၣ်, သုမ့ၢ်ယၤဒီး, သုမ့ၢ်ယၤဒီး, တိၢ်န့ၢ်ယတၢ်မၤလိာ်အဃိန့ၣ် တၢ်အၢၣ်လီၤအီလီၤလၢအမ့ၢ်ဒၣ်ပတိၢ်န့ၢ်ကစၢ်အတၢ်မၤလိာ်အံၤန့ၣ် မ့ၢ်တၢ်တခါ လၢတနံၤညါအံၤ ပအိၣ်ဒီးတၢ်သဘျ့ လၢပအိၣ်လၢကစၢ်အမဲာ်ညါလီၤ. အဃိဆၢဖိ 15 န့ၣ် တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အခိၣ်လၢအသးကညီၤ, ပဂံၢ်စၢ်ဘါစၢ်တသ့ဘၣ်န့ၣ်တမ့ၢ်ဘၣ်. မ့ၢ်အဘၣ်တၢ်လ့ပစီကိးမံၤဒဲး ဒ်ပဝဲအသိးန့ၣ်ဘၣ်ဆၣ်ဒီး, တၢ်ဒဲးဘးတအိၣ်ဘၣ်. ဆိဒီးလၢလံာ်စီဆှံပူၤန့ၣ်မ့ၢ်ကွၢ်, ဖဲပှၤအံၣ်စရ့လးဖိသ့ၣ်တဖၣ်, လံာ်စီဆှံပူၤပထံၣ်ဘၣ်လၢအသီပူၤဒၣ်လဲာ် စီၤပီလူးဝဲဒုးသ့ၣ်နီၣ်ထီၣ်က့ၤဝဲဒၣ်မလဲၣ်, နကလဲၤနုာ်လၢတၢ်လီၢ်စီဆှံကိးဝဲဒၣ်လၢ ဟးယၣ်, ဟးယၣ်, တၢ်လီၢ်စီဆှံ the most holy place, အန့ၣ်န့ၣ်နလဲၤနုာ်တသ့ဘၣ်. အဝဲဒၣ်မၤဟ့ၣ်ဝဲဒၣ် ပှၤလုၢ်တၢ်အဒိၣ်လၢလဲၤနုာ်လၢသ့တဂၤလီၤ. အဃိသတးန့ၣ် အဝဲဘါထုကဖၣ်န့ၣ် တဘၣ်အိၣ်လၢတၢ်ချၢလီၤ. ဘၣ်ဆၣ်ဖဲကစၢ်ခရံာ် အဝဲဒၣ်ဟဲဒီးတူၢ်တၢ်လၢပဂီၢ်န့ၣ် တဲဒၣ်ယၣ်ဘျးသဒၢဘၣ်မလဲၣ်, ယၣ်ဘျးသဒၢ, ယၣ်ဘျးသဒၢဘၣ်မလဲၣ်, ယၣ်ဘျးသဒၢ သ့ၣ်ဖးကွံာ်ခဲလၢာ်ခဲဆ့ အခီပညီန့ၣ် တလိၣ်လၢတၢ်အတြီနီတခါလၢၤဘၣ်. ကစၢ်ခရံာ်လၢအမ့ၢ်ဒၣ်ပှၤလုၢ်တၢ်အဒိၣ်န့ၣ် အဝဲဒၣ်လဲၤနုာ်နၤ, ဒီးမၤလၢပှဲၤန့ၢ်နၤတခါဒံးဘၣ်. တၢ်ဂံၢ်စၢ်ဘါစၢ်လၢအိၣ်ဒီးနၤန့ၣ် ခီဖျိလၢအဝဲအဃိဘၣ်မလဲၣ်. ပဘါထုကဖၣ်အဝဲအိၣ်လၢပၢ်စုထွဲန့ၣ်, အဝဲဒၣ်ပဘါထုကဖၣ်န့ၣ် အဝဲဒၣ်မၤပှဲၤန့ၢ်ပှၤ, ဒီးလၢအမံၤအဃိန့ၣ်ကစၢ် ဒိကနၣ်ပတၢ်ထုကဖၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် free လၢကစၢ်အမဲာ်ညါန့ၣ် ပဘါယွၤသ့ ကိးထီၣ်လၢပၢ် ကိးထီၣ်လၢကစၢ်, ဒီးလၢအဝဲဒၣ်အမံၤအဃိန့ၣ် ပမ့ၢ်ပှၤထူၣ်ဖျဲးလီၤ. 16 န့ၣ်တဲလဲၣ်, မၤသးဒ်န့ၣ်ဒီး, ဒ်သိးပကဒိးန့ၢ်တၢ်သးကညီၤ, ဒီးထံၣ်န့ၢ်တၢ်ဘျုးတၢ်ဖှိၣ်ဖဲ တၢ်မၤစၢၤအဆၢကတီၢ်အပူၤဒီး, မ်ပသုးဘူးပသးအိၣ်ဒီး တၢ်သးခုတလံၤ, ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. အဃိန့ၣ် တုၤပဝဲသ့ၣ်တဖၣ် ပဟဲဘါထုကဖၣ်လံန့ၣ် ပာ်သူၣ်ပာ်သး, ကဘၣ်မ့ၢ်ဒီးတၢ်သးခုတလံၤ, မ်ကယနၢ်ဟူတၢ်ကစီၣ်ဖိလၢပဘါထုကဖၣ်, ဒီးပတဲဒီးသကိးပသးန့ၣ်, တုၤပှၤမ့ၢ်ဘါထုကဖၣ်ဆဲးခံဂၤသၢဘျီဝဲန့ၣ် ပမံခံလီၤ. အအံၤဒ်တမ့ၢ်တၢ်သးခုတလံၤအဃိန့ၣ် အါတက့ၢ်တၢ်ထုကဖၣ်န့ၣ် မၤတဂၤလီၤ. တဂၤဘျီဘၣ်မလဲၣ် ပဝဲသ့ၣ်တဖၣ်. အဃိန့ၣ် ပဝဲသ့ၣ်တဖၣ်အံၤ ပကပာ်သူၣ်ပာ်သးဘၣ်, ဘၣ်ဆၣ် ပဝဲသ့ၣ်တဖၣ် တုၤနမၤ ဆက်တိုက်ဘျီန့ၣ် တၢ်နအာရုံပြုတၢ်န့ၣ် တၢ်ဘှံးကီးနသးအီၤ, စးဘျီပမံခ့ဘၣ်ပသးသ့ ဘၣ်ဆၣ်ဖဲန့ၣ်တဲမလဲၣ်, ဟဲသုးဘူးသးလၢတၢ်သးခုတလ့ၣ်, တၢ်လၢတၢ်သးခုတလ့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, တဲဒၣ်တံၤသရၣ်ဒီးအဟံးဒ်တဲဒၣ်ညီ, တၢ်နဘၣ်သးခုဒီလ့ၣ်အီၤ အခီပညီန့ၣ် တၢ်သးခုပှဲၤပှဲၤ, လၢပဝဲသ့ၣ်တဖၣ် ပဟဲနုာ်လၢကစၢ်အမဲာ်ညါ, ဒီးမ့ၢ်ပှၤလၢအပျၢ်နတၢ်ကမၣ်, ပှၤလၢအပှ့ၤက့ၤနၤ, ပှၤလၢအလဲၤနုာ်လၢမူခိၣ်ဘီမုၢ် အိၣ်လၢပၢ်စံထွဲ, ဃ့ကညးတၢ်လၢနဂီၢ်တဂၤအံၤ နဟဲလၢအအိၣ်မး, နဟဲလၢတၢ်ကၢၣ်တၢ်ကျူ, ဒီးနဟဲဝဲဒၣ်လၢတၢ်ပာ်ဒံးပာ်ကမၣ်ဒ်ဂၤတကြၢးကီးဘၣ်. အဃိန့ၣ် လၢကစၢ်အမဲာ်ညါန့ၣ် ပဝဲသ့ၣ်တဖၣ်ဖဲ free သ့ဝဲဒၣ်အံၤ မ့ၢ်လၢခရံာ် လၢအဝဲဒၣ် တူၢ်တၢ်ခဲလၢာ် ဒီးအဝဲဒၣ်လဲၤနုာ်တ့ၢ်လၢမူခိၣ် ဒီးအိၣ်လၢပၢ်စံထွဲ, ဒီးတၢ်လၢပကိးထီၣ်လၢအမံၤန့ၣ် အဝဲဒၣ်ကဒုးလၢပှဲၤဝဲဒၣ်န့ၣ်လီၤ. အဃိန့ၣ် တုၤပဝဲသ့ၣ်တဖၣ် အိၣ်ဒီးတၢ်ထုကဖၣ် သပှၢ်ပှၢ်လံန့ၣ် တၢ်ဂ့ၢ်ဆိကတၢၢ်တဘီလၢပဝဲသ့ၣ်တဖၣ် ပမၤညီနုၢ်န့ၣ် ပဟဲပာ်ထီၣ်တၢ်မနုၤလဲၣ်. တုၤပဟဲလၢကစၢ်ယွၤ ပဟဲပာ်ထီၣ်တၢ်မနုၤလဲၣ်. ပစံးဘျုးယွၤအါမ့ၢ်ပဃ့တၢ်အါလဲၣ်. ပဃ့တၢ်အါလီၤ. အဃိန့ၣ် ပဟဲလၢကစၢ်ယွၤအမဲာ်ညါန့ၣ် အါတက့ၢ်န့ၣ် ပဟဲပာ်ထီၣ် ကယဲၢ် ပတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လၢယွၤအမဲာ်ညါဒီးမ့ၢ်မ့ၢ်န့ၣ် ဝဲဒၣ်ပဟဲလီၤဒ်န့ၣ်လီၤ. မတၤတဂၤလၢဟဲလၢကစၢ်ယွၤအမဲာ်ညါ ဖဲတၢ်ထုကဖၣ်တအိၣ်ဝဲန့ၣ် ဟဲတဂၤလဲၣ်. ကိးဂၤဒဲး တကဲတၢ်ထုကဖၣ်ဂ့ၤအိၣ်အိၣ်တဲာ်ထီၣ်လံ, တၢ်ထုကဖၣ်ဂ့ၤအိၣ်တဲာ်ထီၣ်လံ အိၣ်ဒီတလ့ၣ်ဘၣ်တကး. အဃိန့ၣ် 1 ပ့းတရူး အဆၢဒိၣ် 5, 1 ပ့းတရူး အဆၢဒိၣ် 5 အဆၢဖိ 6, 7 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်တမ့ၢ်, တဲဒၣ်ပဝဲသ့ၣ်တဖၣ်ဒ်လဲၣ်တမ့ၢ်, ဒီးပကွၢ်ဝဲဒၣ်ဒ်လံာ်စီဆှံအသိး ပရူးဘၣ် လံာ်စီဆှံတကျါအံၤပရူးဘၣ်, ဘၣ်ဆၣ်ပဝဲသ့ၣ်တဖၣ်ဒ်လံာ်စီဆှံအဖျၢၣ်ကွဲးသးအသိးန့ၣ် သုတကမၣ်အီၤန့ၣ် 1 ပ့းတရူး အဆၢဒိၣ် 5 အဆၢဖိ 6, 7 တဲလဲၣ်, မၤသးဒ်န့ၣ်ဒီး ဆီၣ်လီၤသုသးလၢယွၤအစုကညီၤအဖီလာ်, ဒ်သိးတုၤအဆၢကတီၢ်ဘၣ်ဒီး ကပာ်ထီၣ်ထီဘျုးန့ၣ်တက့ၢ်. ဟဲလၢတၢ်မနုၤလဲၣ်, တၢ်ဆီၣ်လီၤသး, နကလဲၤလၢကစၢ်အမဲာ်ညါန့ၣ် မၤခးတံၢ်တံၢ်ဝံၤဒီး ဟဲပာ်ထီၣ်တၢ်အုၣ်တၢ်ယိာ်ဒ်ဂၤ, ဖံဖထံလံာ်စီဆှံတဲဝဲဒၣ် တဘၣ်မုာ်ဒီးကဘၣ်လၢတၢ်ဆီၣ်လီၤသး, ဘျီ 7 န့ၣ်တဲလဲၣ်, ကယဲၢ် သုသးဘၣ်ယိၣ်ဘၣ်ဘီ ပာ်ထီၣ်လၢ အဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ဆိဒီးန့ၣ် တနံၤအံၤပဝဲသ့ၣ်တဖၣ်ပအိၣ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ ဒူၣ်ဖိထၢဖိ တၢ်ကီတၢ်ခဲ, ပှၤကိးဂၤဒဲးကအိၣ်ဒီးတၢ်ကီတၢ်ခဲ တဂၤတမျိုးတဂၤတမျိုးလီၤ. အဃိန့ၣ် တၢ်အိၣ်ဒီးအတၢ်ကီတၢ်ခဲအိၣ်လီၤ. တၢ်ဖှီၣ်တၢ်ယာ်ဒီး အတၢ်ကီတၢ်ခဲအိၣ်လီၤ. အဃိန့ၣ် ကစၢ်ယွၤဒုး အဝဲဒၣ် ဟ့ၣ်ပှၤတၢ် တဟ့ၣ်ကမၣ်ဝဲနီတဂၤ. ပှၤလၢအကြၢးဒီးယဲၢ်တၢ်လၢ် ယဲၢ်တၢ်လၢ်လီၤ. ပှၤလၢအကြၢးဒီးခံတၢ်လၢ်စ့ၢ်ကီး ဟ့ၣ်ဝဲခံတၢ်လၢ်. ပှၤလၢအကြၢးဒီးတတၢ်လၢ်စ့ၢ်ကီး တၢ်လၢ်ဒ်တဒ်သိး, ဘၣ်ဆၣ်တၢ်ဒ်သိးအိၣ်တခါ ပဘၣ်မၤမနုၤလဲၣ်, ဘၣ်မၤအါထီၣ်ဒုး, မ့ၢ်တၢ်တခါလၢကစၢ်ယွၤသးလီၤ. ဘၣ်ဆၣ်ပထံၣ်ဘၣ်ဝဲဒၣ်လၢ ပှၤလၢအမၤအါထီၣ်ဝဲဒၣ်အိၣ်အသိးန့ၣ် ပှၤတနီၤနီၤဒ်ဘၣ်မနုၤလဲၣ်, ဟဲက့ၤဟ့ၣ်ဝဲဒၣ်အတၢ်ဟ့ၣ်ဖိလံအသိး အိၣ်ဝဲဒၣ်အတၢတမၤအါထီၣ်ဘၣ်ဒီး ကစၢ်တဲအီၤလၢ အတဘၣ်အသးဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ်တၢ်အိၣ် တၢ်လၢတၢ်ပှဲၤလံ, တၢ်လိၣ်လ့ၣ်သ့တအိၣ်ဘၣ်, ဘၣ်ဆၣ် ပှၤအတၢ်ကီတၢ်ခဲအိၣ်, အဃိန့ၣ် ပဝဲပဆိကမိၣ်လၢပမ့ၢ်ကဲဒိၣ်ဘၣ်ဖုး, တဘျီဘျီဝဲဒၣ်က့ၤ ပကွၢ်ဝဲဒၣ်ပှၤကညီဒီးတၢ်မိၣ်ကဲဒိၣ်ဃီပသး, ဘၣ်ဆၣ်စးထီၣ်လၢ ယဲယပာ်သူၣ်ပာ်သးက့ၤ ဖဲန့ၣ်အခါ သးကပှ့ၤကီး အန့ၣ်သိလ့ၣ်ဖိတခိၣ်, သးကပှ့ၤကီးသိလ့ၣ် ဒီးပှၤတဲန့ၣ်လိၣ်စဲဃဲ, ဖဲန့ၣ်အခါသိလ့ၣ်ဖိတခိၣ်, အဘျီန့ၣ် ပပုၢ်ဒ့မုၣ်တဂၤန့ၣ်တဲဒၣ် သရၣ်ဧၢ နမ့ၢ်လိၣ်အဖုန့ၣ် ဟဲယက့ၤဃာ်နၤစ့တခါအံၤ ဒီးမ့ၢ်လိၣ်ဒီး အန့ၣ် ယတခွါတၢ်န့ၣ်ကက့ၤထီၣ်ဖးယံာ်ကံညါအဃိသတးန့ၣ် မ့ၢ်ဟဲက့ၤမၤန့ၢ်သ့လီၤ. တလိၣ်အတိ တလိၣ်အယံၤနီတခါ, က့ၤဟ့ၣ်ဒၣ်စ့တခါအံၤဟိန့ၣ်, လီၤပဟဲက့ၤစိာ်တူၢ် ဖဲန့ၣ်အခါ 100, 200 ညါ, ဒီး 200 ဒီးဖးဒိၣ်ကံၤ, အဘျီန့ၣ် ပဟဲက့ၤပာ်လၢ ဘၣ်လဲၤပာ်ဖျဲၣ် ဆိကမိၣ်တဘၣ် ဖဲန့ၣ်အခါ နဝၤစဲးစံမံထံၣ်တိၢ်ဟံးယၤတဝဲဒီး, အဘျီန့ၣ် တၢ်လဲၤပာ်လၢသ့တၢ်ပူၤအံၤ ခဲမ့ၢ်ဒီးမ့ၢ်အိးထီၣ်သ့တၢ်ဒီး အဆံးတပျၢ်ထီၣ်ဘၣ်, လၢခံလီၤပတခၢၣ်ဃာ် အလၣ်နမံန့ၣ်တခၢၣ်ဃာ်တိၢ်ဃာ်တခိၣ်သးခံဆါရၣ်ဒီး, ပှၤလၢတယံၤနီၢ်လၢတအါဆံးတပျၢ်ဘၣ် ပကပာ်လၢမွေ့ယၤဖျး, နလဲၤပာ်ဒီးမွေ့ယၤဖျး နမံနပျိၣ်ဒံးအဆံးတပျၢ်ဒီး, ပာ်လၢမွေ့ယၤခံဖျၢၣ်ကဆူး, မံဆံးတပျၢ်နီတခါဘၣ် ဖဲဘျီန့ၣ်ပတဲလဲၣ်, တမ့ၢ်ဘၣ် သုမ့ၢ်သးပှ့ၤတၢ်ပှ့ၤတဲတဲ မ့ၢ်ဘျီမး, ပတိၢ်အိၣ်ခါ တမ့ၢ်အီၤပတိၢ်ဘၣ်မး, တၢ်တခါအံၤ အဆံးတပျၢ်ဘၣ် အဃိန့ၣ် အအံၤတၢ်ကီတမျိုး, ပှၤလၢအတၢ်အိၣ်ကျါန့ၣ် အတၢ်ကီတမျိုး, ပှၤလၢအတၢ်တအိၣ်ဘၣ်ဒီး ယ့ အအံၤန့ၣ်တၢ်ကီတမျိုးလီၤ. လၢယဖိသၣ်ခွါဂၤယအိၣ်ဖံတဂၤလီၤ. ယတဖီမ့ၢ်နီတဘျီ, တဘျီဘျီန့ၣ် ဟဲပသးဝံၤပသ့ၣ်, ဟဲပသးဝံၤလီၤ နအိၣ်ထံအိၣ်တဃီလၢန့ၣ်, ဒီးယကွၢ်ဖိသၣ်လၢအိၣ်ဖံလၢ အဃိသတးန့ၣ် ယဒိသူၣ်ဒိသးလီၤ, ဖိသၣ်လီၤဆီဒၣ် ဖိသၣ်လၢမ့ၢ်ဟဲအိၣ်ထံအါစ့ၢ်ကီးခီဘၣ်ဆိ 8 နၣ်ရံၣ်လါဆိ 7 နၣ်ရံၣ်တခီလၢ ဟဲအိၣ်ယၤထံလံ, ယသ့ၣ်ညါဝဲတဂီၤ ဟဲပသးဝံၤလံ. မ့မ့ၢ်ဖိသၣ်ဒ်န့ၣ် ပတဲကဲလဲၤဒိးဘၣ်စၢၤတကွံသးဖိတဖျၢၣ်ခံဖျၢၣ်, ဟးကီလီၤ IED ဆ့ၣ် မူကဟဲအိၣ်ထံဝံၤတဖု, တၢ်ပလဲၤခီဖျိဘၣ် အ့ အိၣ်ထံဘျီဃီ အါစံးတပျဲတၢ်မူအသးမံၤ, ဒီးအအံၤအိၣ်ဒုးတၢ်အိၣ်ဖှိၣ်ခဲလၢာ်ခဲဆ့လီၤ. ဘၣ်ဆၣ်နလဲၤ နလဲၤန့ၣ် နပသးဝံၤတၢ်မူအသးမံၤ, နလဲၤဟံၣ်ဖိဃီဖိကတိၤအါထီၣ်သးလီၤ, မ့ၢ်တဲ သရၣ်နသးမၤအၢ အိၣ်ဒီးအယၤအလိာ်ကွဲအနီၢ် နပသးဝံၤသးလၢအီၣ်မ့ၤ, နာ်က့လီၤ နလဲၤတ့တဘူၣ်လၢၤ, အလီၤမၤကွၢ်အဆ့ၣ်န့ၣ်လီၤ အ့ ဘၣ်လဲၤတီတဟံၣ်ယၤသၢ ဒီးတခါန့ၣ် လီၤသးကညီၤ နကွၢ်လီၤသး လီၤသးကညီၤပသ့ၣ်, အဃိန့ၣ် တဘျီဘျီန့ၣ် ဆိသး မ့မ့ၢ်မုၢ်ဂၤတဂၤန့ၣ် ဟံၣ်ဒ်ပလဲၤန့ၢ်ယၤ လဲၤလဲၤဘျီ လဲၤဘၣ်တဂၤပဲာ်တံာ်သး အ့ တၢ်ကီဒီးအံၤ, တဘျီဘျီန့ၣ် ယဆိကမိၣ် အီ တၢ်တအိၣ်နာ်က့ တၢ်ကီတၢ်ခဲတမံၤလီၤ. အိၣ်ဒီးတၢ်ကီတၢ်ခဲတမံၤ, တအိၣ်ဒီးတၢ်ကီတၢ်ခဲတမံၤအဃိန့ၣ် တနံၤအံၤတၢ်လၢတၢ်ကီတၢ်ခဲထူၣ်ဖျဲးလီၤန့ၣ် တအိၣ်နီတခါ ဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် တၢ်ကီတၢ်ခဲအလိၣ်အလီၢ်တအိၣ်နီတခါဘၣ်. အဃိန့ၣ် တနံၤညါအံၤန့ၣ် ပထံၣ်ဘၣ်ဝဲဒၣ်လံာ်စီဆှံဒ်တဲဝဲဒၣ်တၢ်မနုၤလဲၣ်, ကယဲၢ် တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်န့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်. အဃိန့ၣ် တနံၤညါအံၤလံာ်စီဆှံ ဖံလံးပံၤခိၣ် 4 ဆၢဖိ 6, 7 န့ၣ်တဲလဲၣ် ပရူးဘၣ်, တဲလဲၣ် ဖံလံးပံၤ အခိၣ် 4 အဆၢဖိ 6, 7 န့ၣ်တဲလဲၣ် လါတံအ့းဖ့းစူး ဖံလံးပံၤ 4 ဆၢဖိ 6, 7 န့ၣ် သိၣ်လိပှၤဒ်လဲၣ်, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်မနုၤလဲၣ်, လၢတၢ်ထုကဖၣ်. အဃိသတးန့ၣ် တနံၤအံၤတၢ်အရ့ဒိၣ် တၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီး တၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤ လၢသုတၢ်အဲၣ်ဒိးတဖၣ်န့ၣ်တက့ၢ်. အဃိန့ၣ် ဒီးနွံယီၤတဲလဲၣ်, ဒီးယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢ ယ့ၣ်ၡူးခရံာ်အပူၤလီၤ. တကးဒံးဘၣ် 1 သ့းစၤလနံ 5 အဆၢဖိ 17 န့ၣ် တၢ်လၢတၢ်ထုကဖၣ်န့ၣ် တဘၣ်မ့ၢ်ဒ်သိးကီၢ်ပယီၤ EPC အဃိတနံၤညါယပျးယမါ တၢ်ကစီၣ်တခါ ယသဘောကျ ယကွၢ်အိၣ်ဘျီ, အဝဲဒိလီၤဝဲဒၣ် ဟီၣ်ခိၣ်တဘ့ၣ်အံၤအဂီၢ် ဒိလီၤဝဲဒၣ်ဟီၣ်ခိၣ်တဘ့ၣ်အဂီၢ် တရံးသ့ၣ်အါအံၤ တဲဝဲဒၣ်အံၤမ့ၢ်ဒၣ် ပကွၢ်လီၤဝဲဒၣ်ဟီၣ်ခိၣ်ဖျၢၣ်တဖျၢၣ်အံၤလၢတၢ်ဖီခိၣ်ဂ့ၤမးဂ့ၤလီၤ. ဒီးမ့ၣ်အူကပီၤဝဲဒၣ်အလီၢ်န့ၣ် မ့ၢ်ဝဲဒၣ်တၢ်လီၢ်လၢပှၤကညီအိၣ်, ဒီးတၢ်လါလါသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပီၣ်လဲၣ်, ဒီးမ့ၢ်ဝဲဒၣ်တြီၤသ့ၣ်တဖၣ်လီၤ. မ့မ့ၢ်တၢ်သူသူ ဒီးပှၤကညီအိၣ်န့ၣ် အမ့ၢ်ဒၣ်ကီၢ်ပယီၤလီၤ. မ့ၢ်လၢအဝဲသ့ၣ်ထံကီၢ်န့ၣ် မ့ၣ်အူတဟဲအဃိလီၤ. နကွၢ် ဟီၣ်ခိၣ်တဘ့ၣ်ဝဲဒိလီၤဝဲဒၣ် ကပီၤဒီဘ့ၣ်ဘၣ်ဆၣ် တၢ်သူသူ ဒီးပှၤကညီအိၣ်ဒီးမ့ၣ်အူတဟဲအလီၢ်န့ၣ် မ့ၢ်ဒၣ်ကီၢ်ပယီၤလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်လၢပဝဲသ့ၣ်တဖၣ် ပပာ်ဒံးပာ်ကမၣ်လၢ EPC အနီၢ်ပဝဲန့ၣ် ပမ့ၣ်အူပံာ်ယံာ်လံ. တၢ်ထုကဖၣ်အမ့ၣ်အူပံာ်ယံာ်လံ. တၢ်ထုကဖၣ်န့ၣ်တဲဒၣ်တၢ်မနုၤလဲၣ်, လၢတၢ်ခဲလၢာ်အပူၤန့ၣ်တၢ်မနုၤလဲၣ်. 1 သ့းစၤလနံ အဆၢဒိၣ် 5 အဆၢဖိ 17, 18 န့ၣ် သိၣ်လိပှၤဒ်လဲၣ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤလၢတၢ်ခဲလၢာ်, ဖဲပကထံၣ်ဘၣ်ဒၣ် ဘါထုကဖၣ်တထံၣ်ဃီတက့ၢ်. မ့ၢ်ဘၣ် စးထီၣ်လၢဘါထုကဖၣ်တထံၣ်ဃီတက့ၢ်လၢပှဲၤ, တစးထီၣ်လၢတၢ်ခဲလၢာ်တဘိ, ဘါထုကဖၣ်တထံၣ်ဃီအခီန့ၣ် တနံၤညါအံၤ နမ့ၢ်အဲၣ်ဒိး နသးအကျဲကပီၤန့ၣ် တနံၤညါအံၤတၢ်မနုၤလဲၣ်, ထီဘိဘါထုကဖၣ်, ဘါထုကဖၣ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. ဂ့ၢ်ဒ်အဝဲန့ၣ် တၢ်ဘၣ်ကစၢ်ယွၤအသး, အဃိနဘါထုကဖၣ် မ့ၢ်တၢ်တခါလၢအဘၣ်ကစၢ်ယွၤအသး, ဒီးတကးဒံးဘၣ်တဲဒၣ်လဲၣ်, လၢယ့ၣ်ၡူးခရံာ်အပူၤ လၢယဂီၢ်လီၤ. မ့ၢ်တဲလၢသုဂီၢ်န့ၣ် ဂၤဒ်သိးယဂီၢ်တမ့ၢ်အဃိသတးန့ၣ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်ပအိၣ်လၢကစၢ်ယွၤမဲာ်ညါ ဖဲအဲၣ်ဒိးဘါထုကဖၣ်န့ၣ် တနံၤအံၤတၢ်အရ့ဒိၣ်ကတၢၢ်လီၤ. ဖဲတီၣ်ထီၣ် တၢ်ဂ့ၢ်တၢ်ကျိၤ တၢ်ကီတၢ်ခဲသ့ၣ်တဖၣ်လီၤ. ဒီးအအံၤမ့ၢ်စ့ၢ်ကီးတၢ်တခါ လၢလံာ်စီဆှံတဲဝဲဒၣ်ဒီး ဘၣ်ဝဲဒၣ်အသးသပှၢ်ကတၢၢ်န့ၣ်လီၤ. ကဲ, တုၤပဝဲသ့ၣ်တဖၣ်ပဘါထုကဖၣ်လံန့ၣ် တၢ်အရ့ဒိၣ်ဂၤတခါ ဘါဒီးနာ်, ဘါဒီးနာ်. အဃိန့ၣ် တနံၤညါအံၤတၢ်အရ့ဒိၣ် ယၤကိာ်အဆၢဒိၣ် 1 အဆၢဖိ 6, ဘါဒီးနာ်. ကဲ ယၤကိာ်အဆၢဒိၣ် 1 အဆၢဖိ 10, ယၤကိာ်အဆၢဒိၣ် 1 အဆၢဖိ 6 န့ၣ်တဲလဲၣ်, ဘၣ်ဆၣ်ဒီး ယၤကိာ်အဆၢဒိၣ် 1 အဆၢဖိ 6, ဘၣ်ဆၣ်ဒီး မ်အဃ့တၢ်လၢတၢ်နာ်တက့ၢ်. မ်အသးသုတဒ့ဒီနီတမံၤတဂ့ၤ. အဂ့ၢ်ဒ်အံၤ, ပှၤလၢအသးဒ့ဒီန့ၣ် မၤအသးဒ်ပီၣ်လဲၣ်လပီ လၢကလံၤအူဘၣ်အီၤ, ဒီးဟူးဝးဝဲအသိးန့ၣ်လီၤ. အဃိန့ၣ် တၢ်လၢလပီဒီးပီၣ်လဲၣ်န့ၣ် ကဘၣ်အိၣ်ဝဲ, မ့ၢ်ဝဲဒၣ်တၢ်တခါ လၢဒုးသ့ၣ်နီၣ်ထီၣ်က့ၤဝဲဒၣ် ဖဲပထုကဖၣ်တတုၤလီၤတီၤလီၤန့ၣ် ပတၢ်ထုကဖၣ်န့ၣ် အိၣ်ဒီးတၢ်ကဒံကဒါသ့ဝဲဒၣ်န့ၣ်လီၤ. အဃိန့ၣ် တုၤပဘါထုကဖၣ်န့ၣ်ကဲ, ပဘါထုကဖၣ်လၢမတၤအအိၣ်လဲၣ်. ကစၢ်ယွၤအအိၣ်, ဒီးကစၢ်ယွၤန့ၣ်မ့ၢ်သ့တၢ်လၢာ်လီၤ. ဒီးမတၤဘါထုကဖၣ်လဲၣ်. ပဝဲသ့ၣ်တဖၣ်ပဘါထုကဖၣ်, ဒီးတၢ်လၢပဘါထုကဖၣ်အံၤန့ၣ် မ့ၢ်တၢ်လၢကစၢ်ယွၤသ့တၢ်လၢာ်အံၤ နၢ်ဟူဝဲ လၢကစံးဆၢပှၤအဃိန့ၣ် တုၤနဘါထုကဖၣ်ဒ်န့ၣ် အဝဲဒၣ်ကမၤတၢ်လီၤ. အဃိထီဘိတၢ်လၢယအုၣ်ယသး ဖဲပလဲၤသိၣ်လိ Bible study ဖဲတခါန့ၣ် ပသးစၢ်ဒံး, ဒီးပဒုၣ်တၢ်အီၤထီဘိဘါထုကဖၣ်လီၤ. လဲၤသိၣ်လိတဘျီန့ၣ် ဘၣ်ဃးဒီးတၢ်စူၢ်တၢ်နာ်အဂ့ၢ်လီၤ. သိၣ်လိတၢ်စူၢ်တၢ်နာ် ဒီးပတဲလီၤ တုၤတၢ်နာ်မၤတၢ်လံန့ၣ် ပှၤနၢ်ဟူတၢ်တဲတဲဆွါဆွါလီၤ. ဒီးပှၤလၢအနၢ်ဟူတၢ်သ့ၣ်တဖၣ် နကွၢ်လီၤဆီလီၤ. အခဲအံၤ ပဝဲသ့ၣ်တဖၣ် ပမၤလိကစၢ်ကလုၢ်ကထါ တၢ်စီဆှံ သးစီဆှံမ့ၢ်မၤနီၢ်ကီၢ်တၢ်န့ၣ် နကွၢ်လီၤဆီလီၤ. တနီၤနီၤဟဲမၤလိကစၢ်ကလုၢ်ကထါအိၣ်ဒၣ်အတၢ် အဃိယတဲထီဘိလီၤ. တဘျီဘျီမ့ၢ်ပမၤတၢ်မ့ၢ်တၢ်မူထီၣ်ဂဲၤထီၣ်ကစီဒီဧါ. ဘၣ်မနုၤယလဲၤသိၣ်လိ home cell အိၣ်သၢနံၣ်လံ လၢဟံၣ်တဖျၢၣ်န့ၣ် တုၤခဲအံၤထံး ယမ့ၢ်ဘါထုကဖၣ်မုၢ်ဂၤတဂၤ ကမၢဂၤတခါညါဘှဲဘှဲတမ့ၢ်ဘၣ် အီတနံၣ်အဃိသတး ယဆိကမိၣ်တဆီတလဲဒံး ခံနံၣ်လၢဒ်န့ၣ်လီၤ. အဘျီမၤဂ့ၤတနံၤ ယတဲကဲ ခဲပကဆီတလဲဝဲဒၣ် home cell အပိာ်စၢ်ဖိတစဲး ပကဘါထုကဖၣ်ကိးဂၤဒဲး ဒီး ယသးတမုာ်ကွၢ်, ပှၤကိးဂၤဒဲးဘါထုကဖၣ် တုၤလၢ အဝဲအလဲၤန့ၣ်တဲ ယဘါထုကဖၣ်တဘၣ်, ဒီးဖဲမၤပသ့ home cell သၢနံၣ်လၢန့ၣ် တၢ်တမံတမူထီၣ်ပတဟဲမၤလၢၤကွၢ်, အဘျီယသးသိၣ်ဃီၤယၤ အိ ကစၢ်ခရံာ် ဝံသးစူၤတကလုာ်နၤနၤ, အဝဲအိၣ်လီၤအီၣ်တၢ်ခါညါဖိ ဖဲနဘါဒီးဘါယွၤဒ်ဂၤ ပအီၣ်တၢ်ခါညါစံးတပျ့ၤပျၢ်လဲၣ် အီၣ်လံအီၣ်, ဘၣ်ဆၣ်ထဲနဘါထုကဖၣ်မး တၢ်ခါညါဖိတညါမး နထုးထီၣ်မံတကဲ အအံၤကမ့ၢ်တၢ်တခါ အဃိန့ၣ် ယဆိကမိၣ်ယဘၣ်မၤက့ၤ home cell ခဲအံၤန့ၣ် ဘၣ်ဆီတလဲက့ၤအပိာ်စၢ်ဖိတမံၤ, အခီပညီန့ၣ် တနံၤညါအံၤ ပဝဲသ့ၣ်တဖၣ်ပမၤ, ဒီးအါတက့ၢ်ဒၣ် ပှၤမၤတသ့သးစဲန့ၣ်, ဘၣ်ဆၣ် စးထီၣ်ဖဲန့ၣ်ဘျီန့ၣ် ယဲက့ၤယသးတမုာ် တၢ်တမူထီၣ်ဘၣ်ယၤ ဟံၣ်အဂၤဒ်ဖျါလၢပှၤသူၣ်စူၤသးစူၤ ဘၣ်ဆၣ်အဟံၣ်တဖျၢၣ်န့ၣ် မၤသးတုၤခဲအံၤထံး နမ့ၢ်လဲၤန့ၣ် မ့ၢ်အကနၣ်ထဲလဲၣ်တကနၣ်ထဲလဲၣ်တဲတဘၣ်, ဘၣ်ဆၣ်မ့ၢ်နတဲတၢ်ထုကဖၣ်ဂ့ၤမး အတၢ်တကတၢၢ်လၢနီတဘျီလၢအဃိသတးတကတၢၢ်ကီ, အဃိန့ၣ် တနံၤအံၤအဝဲခိးလီၤ န Bible study ကဝံၤခဲလၢာ်, မ့ၢ်ဝံၤဒ်အဝဲတၢ်ထုကဖၣ်ဂ့ၤဝဲ အစးထီၣ်အံၤတဲတကတၢၢ်လၢနီတဘျီ, တဲညါတဘၣ်တဲယၤတဲလၢကစၢ်ယွၤ ဒီးတဘၣ်ငါတဲကစၢ်ယွၤတဲဒၣ်လၢနကစၢ်တဘျီဘျီ, အဃိန့ၣ် တနံၤအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သးန့ၣ် ဘၣ်မၤဂ့ၤထီၣ်က့ၤအဃိန့ၣ် အခဲအံၤဘၣ် အပျဲၢ်အဘီၣ်ကဒဲကဒဲဒၣ်လဲာ် ယဆိကမိၣ်တနာ်တၢ်ထုကဖၣ် ဒီးဘါထုကဖၣ်တသ့ကိးဒံးပီဒံး တမ့ၢ်ဖိသၣ်ဘၣ်ဘၣ် လၢသးစၢ်ဘၣ်လၢသးပှၢ်ဘၣ်ကိးဒံးပီ, အဃိ ပဟ့ၣ်ခီဟ့ၣ်နီၤဝဲဒၣ် တၢ်မၤလိလံာ်စီဆှံဘၣ်ဃးဒီးတၢ်နာ်နီၢ်နီၢ်ဘျီန့ၣ် ဒီးဖဲန့ၣ်အခါပှၤပှ့ၤန့ၢ်ဝဲ cycle ဖိတခိၣ်, ဒီးဖဲန့ၣ်အခါဒ်မ့ၢ်ပဟဲမၤသီသီန့ၣ်, ဒီးယသးကဟဲက့ၤန့ၣ် cycle သီယဃုတဘၣ်, ဒီး cycle သီခါလဲၤတုၤဖဲလဲၣ်, အဖဲန့ၣ်ယသးတဲဝဲဒၣ် လၢပလဲၤမၤလိ Bible study န့ၣ် ဟဲက့ၤဆှၢဃီၤယၤတဘျီ ကမ့ၢ်စ့ၢ်မး ကဟဲက့ၤ cycle, နာ်က့ယသး ယသးဖျၢၣ်ပူၤန့ၣ် မုၢ်ကနသိၣ်လိတၢ်မ့ၢ် တၢ်နာ်, တၢ်နာ်မ့ၢ်အိၣ်န့ၣ် သုကစၢ်သ့တမ့ၢ်သ့, အခဲနမ့ၢ်တၢ် cycle မ့တမ့ၢ်ကစၢ်အိၣ်ဒၣ်အဘ့ဖိခံဘ့န့ၣ် ဘါထုကဖၣ်န့ၣ်, လီၤန့ၣ် ဘါထုကဖၣ် ကစၢ်ယွၤ cycle သီဟါမး, အဃိန့ၣ် ဒ်သိးတၢ်နာ်အသိး နၢ်သုးန့ၣ် cycle ဘါထုကဖၣ်လီၤ တမ့ၢ်ဒ်တမ့ၢ်ပလ့ပစီကစၢ်ယွၤဘၣ်, မ်တၢ်တခါလၢယအဲၣ်ဒိးသ့ၣ်ညါတုၤပနာ်န့ၣ် ကစၢ်ယွၤမၤဒ်လဲၣ်. ဖဲန့ၣ်ဖါတံၢ်တဂၤ အဝဲခိးန့ၢ်ဝဲအကရၢၢ်န့ၣ်, တၢ်သရၣ်ဖိဝဲဒီး မ်ကယခွဲးတၢ်န့ၣ် သီဖိဝဲတဘိဒီး, မတၤသီလဲၣ်ဒ်တသ့ၣ်ညါ ယဲဒ်တမ့ၢ်သီလဲၣ်သ့ၣ်ညါ တၢ် cycle သီတၢ်မ့တမ့ၢ်တၢ်ပလဲၤလီၤထါညဲလီၤ. အဘျီတဲဟ့ၣ်ကီးယၤတဘျီ ဘါထုကဖၣ်ကစၢ်ယွၤသီအိၣ်တဘိကနၣ်မၤတၢ်လီၤလး, ဘျီဘါထုကဖၣ်ဝံၤဒီး ယလဲၤပၢနုာ်လၢ cycle တခါအသီန့ၣ် မ့ၢ်လံသရိာ်ကၠၢ်ကၠၢ်နးနး မ့ၣ်အူကပီၤကၠၢ်နး, နီၢ်ယဲက့ၤတုၤယစ့စါ, ယဆိကမိၣ်ဟဲ တၢ်တခါအံၤန့ၣ် တမ့ၢ်ယ cycle အသီ, ဒီးယဟဲက့ၤဒီးတုၤ ဖဲန့ၣ်ယဲတုၤန့ၣ် ယသ့ၣ်နီၣ်တၢ်ဘူၣ်သးပှၢ်တဂၤ, အဝဲဒၣ်သးကဟဲကွဲတၢ်ဘါ, ဟဲတုၤလၢ ရှုလီၤတဲ ယဟဲခိးနၤ အဘျီအဝဲဒၣ်က့ၤတဲယၤဝံၤလီၤ ယတဲဒ် ယတၢ်တဲနၤတခါ, ဆဲးကဲအသီတခါ ယတမ့ၢ်အသီဘၣ်. ဒီးယဘါထုကဖၣ်ဒီးမုၢ်ကယဲက့ၤဒိးဆဲးကဲတုၤ အဃိသတး နတၢ်နီၣ်စၢ်ကွၢ်ဆဲးကဲတခိၣ်. အဘျီအဝဲဟံးဒီးဝဲဒၣ်သီတဘိဒီးဆဲးနုာ်ဝဲဒၣ်လၢဆဲးကဲခါပူၤန့ၣ် ပၢနုာ်ကအိၣ်တသရိာ်, တၢ်ဆဲးကဲမးတမ့ၢ်အသီန့ၣ်, နာ်က့အဝဲပၢနုာ်ဒ်လဲၣ်တသရိာ် တဘၣ်သ့လၢဆဲးကဲကပီၤ ပၢနုာ်ဒ်လဲၣ်မးတသရိာ်. အဘျီန့ၣ်ယအိၣ်တၢ်လၢကစၢ်ယွၤအဆှၢတၢ်တခါမ့ၢ် အဃိန့ၣ် တနံၤညါယဲဒ်ယပလၢၢ်ဘၣ်ဝဲဒၣ် လီၤလီၤဆီဆီဖဲန့ၣ်တခါ အဃိန့ၣ် ပကကွၢ်မၤကူး အဆၢဖးဒိၣ် 9 ဆၢဖိ 23 တၢ်ဂ့ၢ်ဖိဆံးဆံးဖိ ဆံးဆံးဖိအဖီခိၣ်အံၤ ကစၢ်ယွၤမၤတၢ်ပီၢ်လၢပဝဲသ့ၣ်တဖၣ်ပတၢ်အိၣ်မူတမ့ၢ်ထဲယၤတဂၤဘၣ်. ကစၢ်ယွၤမၤတၢ်ဒၣ် ပှၤကိးဂၤဒဲး ကဲမၤကူးဆၢဒိၣ် 9 ဆၢဖိ 23 န့ၣ်တဲလဲၣ်, ဖဲန့ၣ်ဖိသၣ်တဂၤအပၢ် လၢအဖိခွါ ထီၣ်ပျုၢ်တၢ်ဆူးတၢ်ဆါဘၣ်အီၤန့ၣ်, အဝဲဒၣ်အပျဲၢ်အဘီၣ်လၢမၤတဘျါဘၣ် မတၤမၤမၤဘျီလၢခံတၢၢ် အဝဲချံးအသးလၢကစၢ် ကစၢ်နမၤမံသ့နၤမၤယအးလီၤနစုပူၤလဲၣ်လဲၣ်ဆ့ဆ့လီၤ. ဖဲန့ၣ်ကစၢ်တဲနနာ် လၢယမၤသ့ဧါ. အဝဲဒၣ်ယနာ် ကဲ 23 န့ၣ်တဲလဲၣ် ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး တၢ်သ့တၢ်လၢာ် လၢပှၤလၢအနာ်တၢ်အဂီၢ်လီၤ. အဃိတနံၤအံၤစီၤအၤဘြၤဟၣ်ဖဲကစၢ်ကိးထီၣ်အခါန့ၣ် အဝဲဒၣ်တသ့ၣ်ညါဆိတၢ်, သ့ၣ်ညါတခါလၢအဝဲနာ်ဆိကစၢ်ယွၤန့ၣ်လီၤ. အမ့ၢ်တၢ်တခါလၢယမၤလိန့ၢ်တၢ်. အဃိန့ၣ် ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ် ယၤကိာ် 5 အဆၢဖိ 14 တုၤလၢ 18 န့ၣ်သိၣ်လိပှၤဒ်လဲၣ်, တၢ်ဘါထုကဖၣ်လၢပှၤဘၣ်ဆူး လံာ်စီဆှံတဲဝဲဒၣ်. အဃိန့ၣ်ပဝဲသ့ၣ်တဖၣ် မ့ၢ်တၢ်လၢပမၤထွဲအီၤဒီးကစၢ်ယွၤစ့ၢ်ကီး မၤတၢ်လၢ တနံၤအကလုၢ်ကထါကလၢထီၣ်ပှဲၤထီၣ်အဂီၢ်လီၤ. ယၤကိာ် အဆၢဒိၣ် 5 အဆၢဖိ 14 တုၤလၢ 18 န့ၣ် ဖဲန့ၣ် လံာ်စီဆှံသိၣ်လိပှၤဒ်လဲၣ်, ပှၤလၢသုကျါ မ့ၢ်အဘၣ်တၢ်ဆါတဂၤဂၤ မ်အကိးတၢ်အိၣ်ဖှိၣ်သးပှၢ်တဖၣ်တက့ၢ်. ဒီးမ်အဝဲသ့ၣ်ဖှူအလိၤ လၢသိလၢကစၢ်အမံၤ, ဒီးဘါထုကဖၣ်တၢ်လၢအဂီၢ်တက့ၢ်. ဒီးတၢ်စူၢ်တၢ်နာ်အတၢ်ထုကဖၣ်န့ၣ် ကအုၣ်က့ၤခီၣ်က့ၤပှၤဆါ, တၢ်မနုၤလဲၣ်, တၢ်စူၢ်တၢ်နာ်အတၢ်ထုကဖၣ် ကအုၣ်က့ၤခီၣ်က့ၤပှၤဆါ, ဒီးကစၢ်ကဒုးဂဲၤဆၢထၢၣ်အီၤ, ဒီးအတၢ်ဒဲးဘးလၢအမၤတ့ၢ်လံမ့ၢ်အိၣ်ဒီး တၢ်ကပျၢ်ကွံာ်အီၤလီၤ. သရၣ်ဒိၣ်ယိၤသး တၢ်လဲၤလၢ စ့ယိၤကၠံ ဖါတံၢ်တဂၤန့ၣ် တၢ်လဲၤဘါထုကဖၣ်န့ၢ်အီၤတဘျီဃီ, အဝဲဒၣ်ဂဲၤဆၢထၢၣ်အီၣ်တၢ်, ဖဲန့ၣ်ဘျီန့ၣ် အနၢ်မံၤကံ ပှၤဃုဟးလူၤဃုပသးလၢကဲဘါထုကဖၣ်, တၢ်တဲအီၤတမ့ၢ်တၢ်ဘါထုကဖၣ်မၤဘျါတၢ်သ့ဘၣ်, ဖဲန့ၣ်အနၢ်မံၤကံဖဲမနုၤ သရၣ်ဒိၣ်တဂၤဝဲဒၣ်ဟဲဘါထုကဖၣ် ပှၤဆါဂဲၤဆၢထၢၣ်အီၣ်တၢ်တဘျီဃီလီၤ. အဃိန့ၣ် တမ့ၢ်စ့ၢ်ကီးလၢအဝဲသ့ၣ်အဃိဘၣ်, မ့ၢ်ဒၣ်လၢကစၢ် ဒ်သိးယပၢ်န့ၣ် ဖိသၣ်တဂၤတၢ်ညၣ်အူထီၣ်ကနီၣ်, အဝဲဒၣ်လဲၤဘၣ်တီၤဘျီန့ၣ် တဲသရၣ်ဧၢ ယဖိတဂၤ တၢ်ညၣ်အူဘၣ်, ပၢ်ဘါထုကဖၣ်ကစၢ်ဧၢ လၢနမံၤပအးလီၤဖိသၣ်တဂၤလၢနလၤကပီၤလီၤ, မၤဘျါက့ၤ ဖိသၣ်တဂၤဂဲၤဆၢဃ့အီၣ်မ့ၤတဘျီဃီဒီး အပၢ်လီၤ. အဃိန့ၣ် တနံၤအံၤတမ့ၢ်လၢပထီဒါကသံၣ်သရၣ် ကသံၣ်သရၣ်သရၣ်မုၣ်သ့ၣ်တဖၣ်ဘၣ်, မ့ၢ်တၢ်လၢအလိၣ်စဲဃဲၤလီၤ. ပဆါတၢ်မနုၤလဲၣ်, အဝဲသ့ၣ်ဒ်သိးပကသ့ၣ်ညါအဂီၢ်လိၤကသံၣ်သရၣ်သ့ၣ်တဖၣ်လီၤ. ဘၣ်ဆၣ်လံာ်စီဆှံတဲမ့ၢ် တၢ်စူၢ်တၢ်နာ်အတၢ်ထုကဖၣ် သပှၢ်ပှၢ်န့ၣ် ကုၢ်က့ၤခီၣ်က့ၤ ပှၤဆါ, ဒီးကစၢ်ကဒုးဂဲၤဆၢထၢၣ်အီၤ, ဒီးအတၢ်ဒဲးဘးလၢအမၤတ့ၢ်လံမ့ၢ်အိၣ်ဒီး တၢ်ကပျၢ်ကွံာ်အီၤလီၤ. 16 န့ၣ်တဲလဲၣ်, တဲလီၤကျဲၤလီၤ သုသးသရူး တၢ်ကမၣ်သကိးသကိး, ဒီးဘါထုကဖၣ်လိာ်သုဂီၢ်သကိးသကိး, ဒ်သိးသုကဘျါက့ၤတက့ၢ်. ပှၤအတီအလိၤ တၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. 17 ဒီးစီၤအ့လံမ့ၢ်ပှၤကညီ ဒ်ပဝဲအသိး, ဒီးဘါထုကဖၣ်သပှၢ်ပှၢ် ဒ်သိးတၢ်သုတဟဲစူၢ်တဂ့ၤ, ဒီးလၢ 3 နံၣ် ဒီး 6 လါအတီၢ်ပူၤန့ၣ် တၢ်တဟဲစူၢ်လၢဟီၣ်ခိၣ်အဖီခိၣ်ဘၣ်. အဃိန့ၣ် ဖဲအဆၢဖိ 10 အံၤပကထံၣ်ဘၣ်ဝဲဒၣ် 18 န့ၣ်တဲလဲၣ်, ဘါထုကဖၣ်ကဒီး ဒီး မူခိၣ်ဟဲစူၢ်လီၤတၢ်လီၤ. စီၤဟီၣ်ခိၣ်ဒုးမဲထီၣ်တၢ်သူတၢ်သၣ်လီၤ. စီၤတနံၤအံၤန့ၣ် ပမၤတၢ်ဘၣ်ကစၢ်ယွၤသးသ့, တၢ်တဟဲစူၢ်မ့ၢ်ဂ့ၤ, တၢ်စူၢ်မ့ၢ်ဂ့ၤ, ပထံၣ်ဘၣ်ဒၣ်လၢ စီၤအ့လံဒ်န့ၣ် ပှၤကညီကဒဲကဒဲဒ်သိးပှၤဘါထုကဖၣ်န့ၣ်လီၤ. အဃိပှၤဘၣ်ဆူးဘၣ်ဆါအဂီၢ် ဘါထုကဖၣ်, ဘါထုကဖၣ်ဒ်လံာ်စီဆှံတဲ, တၢ်ဆီတလဲမၤအသးလီၤ. အဃိထါစံးထီၣ်ပတြၢၤ 34 အဆၢဖိ 15 တုၤလၢ 18 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ထါစံးထီၣ်ပတြၢၤ 34 ပဝဲသ့ၣ်တဖၣ်ပလီၤတူာ်လီၤကာ်လၢလံာ်စီဆှံဒိၣ်မးလီၤ. အဃိပသံသရၣ်ဒိၣ်ထူစီ ယတဲအီၤဖဲသးပှၢ် 82 နံၣ် birthday ခါယလဲၤ ဘၣ်ဆၢတၢ်ဘါယလဲၤန့ၣ်, ယတဲသံသရၣ် နမ့ၢ်သံခါယကထီၣ်နလီၤနီၤ တဲအါဂ့ၤန့ၣ်, မ်ယသးသံကွၢ်နၤတခါ, နဲနရူးပသ့ၣ်လံာ်စီဆှံဘၣ်ပသ့ၣ်ထံ, နမ့ၢ်ဆၢတၢ်ဘၣ်ဘျီအစှၤဒီးလံာ်စီဆှံပာ် 20 အဆၢ 20 30 နမၤဒ်လဲၣ် သဲသရၣ်, ယမ့ၢ်ဖုတ့ၢ်နီၣ်ဖဲ 3 နၣ်ရံၣ်န့ၣ် ယမံတန့ၢ်လၢၤဘၣ်. ဒီးယစးရူးက့ၤလံာ်စီဆှံတဆၢဘၣ်တဆၢလၢယရူးဘၣ်အီၤ, အဃိအဝဲရူးလံာ်စီဆှံဘၣ်န့ၣ်, ဝဲပဂဲၤဆၢထၢၣ်လၢ 3 နၣ်ရံၣ်ဘျီဒီး ပဂုာ်ကျဲးစၢးက့ၤမံတကလုာ်နၤ, ဒီးတၢ်ဆၢကတီၢ်ဖိလၢအအိၣ်န့ၣ် စူၢ်လီၤသးတၢ်မံ, တနီၤရူးမံသးလၢလံာ်စီဆှံကထံၣ်, အဃိန့ၣ်တၢ်လီၤဆီလီၤ. ကဲ 34 အဆၢဖိ 15 တုၤလၢ 18 တဲဝဲဒၣ်ဒ်လဲၣ်, ယွၤအမဲာ် အိၣ်လၢပှၤတီပှၤလိၤအလိၤ, ဒီးအနၢ် ကစၢ်ယွၤအနၢ်အိၣ်လၢ ပှၤလၢအဃ့ကညးတၢ်, ခီန့ၣ်ကစၢ်ယွၤန့ၣ် တနံၤညါအံၤအမဲာ်န့ၣ်အိၣ်လၢပှၤအတီအလိၤအလိၤ, မ့မ့ၢ်အနၢ်န့ၣ်အိၣ်လၢလဲၣ်. စီၤပှၤအတီအလိၤလၢပဝဲသ့ၣ်တဖၣ် ပမ့ၢ်ကစၢ်ယွၤပာ်တီပာ်လိၤဘၣ် အမဲာ်အိၣ်လၢ အနၢ်စ့ၢ်ကီးအိၣ်လၢတၢ်မနုၤလဲၣ်, ပှၤလၢအဃ့ကညးတၢ်လီၢ်ကဝီၤန့ၣ်လီၤ. 16, ယွၤအမဲာ်အိၣ်ထီဒါ ပှၤမၤတၢ်အၢ, ဒ်သိးအကထဲထီၣ်ကွံာ် တၢ်သ့ၣ်နီၣ်ထီၣ်အီၤလၢဟီၣ်ခိၣ်ချၢလီၤ. ပှၤဝဲတသ့ၣ်နီၣ်နီတဂၤလၢၤ. 17 န့ၣ်တဲလဲၣ်, ပှၤအတီအလိၤဃ့ဝဲ, ဒီးယွၤနၢ်ဟူ, ဒီးမၤပူၤမၤဖျဲးအီၤလၢတၢ်ကိၢ်တၢ်ဂီၤအပူၤခဲလၢာ်လီၤ. 18, ယွၤအိၣ်ဘူးဒီးပှၤလၢအသူၣ်ကၢ်အသးလီၤ, ဒီးပှၤလၢအပီၢ်ယၢ်လီၤက့ၤအသးန့ၣ် အုၣ်က့ၤခီၣ်က့ၤဝဲလီၤ. ကစၢ်ယွၤအိၣ်ဘူးဝဲဒၣ် ဒီးပှၤလၢအသူၣ်ကၢ်အသးလီၤ, အခီပညီတက့ၢ် ပှၤလၢအအးလီၤအသးလၢကစၢ်အစုပူၤ လၢအဟဲက့ၤလၢတၢ်ပီၢ်ယၢ်လီၤက့ၤအသးန့ၣ်လီၤ. အဃိန့ၣ် ဒ်ပဘါထုကဖၣ် ဒ်တမ့ၢ်ကီ blind faith တဂ့ၤ, ကဘၣ်မ့ၢ်စ့ၢ်ကီး တၢ်လၢပမၤတသ့န့ၣ်မၤ, ဘၣ်ဆၣ်တၢ်လၢပမၤသ့န့ၣ်မၤ, အဃိဘၣ်အိၣ်စ့ၢ်ကီးဒီးတၢ်နာ်ဒီး တၢ်မၤစ့ၢ်ကီးန့ၣ်လီၤ. မုၢ်ကီၢ်ဒ်ဘါဒီးနာ် အအံၤလၢကစၢ်ယွၤပာ်တၢ်လၢပှၤကညီမၤတသ့, ဘၣ်ဆၣ်တနံၤအံၤ ပဘါ ကဘၣ်အိၣ်စ့ၢ်ကီးဒီး တၢ်မၤထွဲအိၣ်ဝဲဒၣ်န့ၣ်လီၤ. ပကွၢ်ဖဲနဃ့မယၤအဆၢဒိၣ် 4 အဆၢဖိ 9, လံာ်နဃ့မယၤ အဆၢဒိၣ် 4 အဆၢဖိ 9 န့ၣ်, ဖဲစီၤနဃ့မယၤ ဝဲဒၣ်က့ၤသူၣ်ထီၣ်က့ၤဝဲဒၣ်ဝ့ၢ်အခိၣ်ဒုန့ၣ် ပထံၣ်ဘၣ်လၢပှၤဟဲမၤပျံၤအီၤအကလုာ်ကလုာ်အမျိုးမျိုးန့ၣ်, စီၤနဃ့မယၤအဝဲတကပၤဒုးဘါထုကဖၣ်ဒီဒူၣ်, ဘၣ်ဆၣ်တကပၤန့ၣ် အဝဲဒၣ်ဘၣ်ဆီလီၤစ့ၢ်ကီးဒၣ် ပှၤခိးတၢ်ဒီးအိၣ်ဒီးစုကဝဲၤသ့ၣ်တဖၣ် လၢမုၢ်ဆါဆါမုၢ်နၤနၤန့ၣ်လီၤ. ပကကွၢ်ဖဲနဃ့မယၤအဆၢဒိၣ် 4 အဆၢဖိ 9 တဲဝဲဒၣ်ဒ်လဲၣ်, ဒီး ပဘါထုကဖၣ်, နဃ့မယၤအဆၢဒိၣ် 4 အဆၢဖိ 9 တဲဒၣ်လဲၣ်, ဒီးပဘါထုကဖၣ်ပကစၢ်, ဒီးပပာ်ပှၤပၢၤတၢ် တဖုလၢအဃိ, လၢမုၢ်ဆါဆဲးလၢမုၢ်နၤ မုၢ်နၤထီဒါအီၤလီၤ. တကပၤန့ၣ်အဝဲသ့ၣ်ဘါထုကဖၣ်ကစၢ်ယွၤမၤစၢၤပှၤလၢပကဟဲက့ၤသူၣ်ထီၣ်ဝ့ၢ်အံၤ ဒီးတဒၢပှၤ, ဘၣ်ဆၣ်တကပၤန့ၣ်ဘၣ်မနုၤလဲၣ်, အဝဲသ့ၣ်တဖၣ်ဘၣ်စီၤဃာ်စုကဝဲၤ လၢဒုၣ်ဒါသ့ၣ်တဖၣ်မ့ၢ်ဟဲစ့ၢ်ကီး, အဝဲသ့ၣ် အဃိကစၢ်ယွၤန့ၣ် တၢ်လၢပမၤသ့န့ၣ်မၤ, မၤအဂ့ၤကတၢၢ်, တၢ်လၢပမၤတသ့န့ၣ် ဘါထုကဖၣ်လၢအဝဲဒၣ်မၤန့ၢ်ပှၤခဲလၢာ်သ့န့ၣ်လီၤ. အဃိန့ၣ် တုၤပဘါထုကဖၣ်ဒ်ပရူးလံာ်စီဆှံစဲဘၣ် ကတိၤဒိခိၣ် 3 အဆၢဖိ 5, ဃုသန့ၤသးလၢယွၤ လၢနသးဒီဖျၢၣ်ညါတက့ၢ်. သုသန့ၤသးလၢ နတၢ်ကူၣ်တၢ်ဆးဒၣ်နဲတဂ့ၤ, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိနကျဲလီၤ. ကဲ ယၡါယၤ 55 အဆၢဖိ 6, ပဘၣ်ဘါယွၤဒ်လဲၣ်အဆၢကတီၢ်လဲၣ်. ပဘၣ်ဘါယွၤဒ်လဲၣ်အဆၢကတီၢ်လဲၣ်. 55 အဆၢဖိ 6, ဟ့ၣ်လံာ်စီဆှံသိၣ်လိပှၤဒ်လဲၣ်. ဃုယွၤလၢပထံၣ်န့ၢ်အီၤသ့, အခီပညီန့ၣ် ဖဲအခွဲးအိၣ်ဒံး, ဖဲတၢ်ဆၢကတီၢ်အိၣ်ဒံး, ဖဲပဘါယွၤအသ့ဒ်န့ၣ်ဘၣ်မနုၤလဲၣ်. ဃု, အဂ့ၢ်ဒ်လဲၣ်, ပထံၣ်န့ၢ်အီၤသ့အဖၢမုၢ်တက့ၢ်, ကိးထီၣ်အီၤလၢအအိၣ်ဘူးအဖၢမုၢ်တက့ၢ်. အဃိန့ၣ် တနံၤအံၤ ပဝဲသ့ၣ်တဖၣ် ပမူအခါလီၤ, ပဘါယွၤသ့, ဖဲတၢ်ခွဲးတၢ်ယာ်အိၣ်ဒံးအခါလီၤ, ပဘါယွၤသ့ တုၤတၢ်သုးပျုၤပူၤ တၢ်ထုကဖၣ်တအိၣ်လၢၤဘၣ်. အမ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်မၤလိက့ၤအီၤန့ၣ်လီၤ. အဃိန့ၣ် တုၤပဘါထုကဖၣ်န့ၣ် ကစၢ်စံးဆၢပှၤလံ, စီၤပှဲၤလၢအဘါထုကဖၣ်န့ၣ် ဘၣ်ပာ်သူၣ်ပာ်သး, ဘါထုကဖၣ်ဝံၤဒီးအိၣ်ဒီးတၢ်စံးဘျုးက့ၤကစၢ်ယွၤ. ထါစံးထီၣ်ပတြၢၤ 105, ထါစံးထီၣ်ပတြၢၤ 105 အဆၢဖိ 1 တုၤလၢ 4 န့ၣ် သိၣ်လိပှၤဒ်လဲၣ်. ထါစံးထီၣ်ပတြၢၤ 105 အဆၢဖိ 1 တုၤလၢ 4 န့ၣ် တဲဝဲဒၣ်ဒ်, စံးထီၣ်ပတြၢၤယွၤ, ကိးထီၣ်အမံၤ, ဒုးသ့ၣ်ညါပှၤဂီၢ်မုၢ်လၢအမၤတၢ်န့ၣ်. အခီပညီ ယစံးထီၣ်ပတြၢၤကစၢ်ယွၤလၢနတၢ်ကိးထီၣ် ဒီးအဝဲဒၣ်မၤန့ၢ်နၤတၢ်န့ၣ် ဒုးသ့ၣ်ညါက့ၤ ပှၤဂီၢ်မုၢ်သ့ၣ်တဖၣ်. ခံန့ၣ်တၢ်မနုၤလဲၣ်, သးဝံၣ်ထီၣ်အီၤ, အူထီၣ်အီၤ, ဆိကမိၣ်လၢအတၢ်လီၤလးခဲလၢာ်အဂ့ၢ်တက့ၢ်. အခီပညီ အူထီၣ်န့ၣ်မ့ၢ်စ့ၢ်ကီးတၢ်စံးဘျုးတခါလၢပပာ်ဖျါထီၣ်ဝဲဒၣ်လၢအဆၢကတီၢ်ဆၢကတီၢ်န့ၣ်လီၤ. သၢ, ပာ်ကဖိသုသးလၢအမံၤစီဆှံပူၤတက့ၢ်. ပှၤလၢအဃုယွၤန့ၣ် မ်သူၣ်ခုသးခုလၢအသးတက့ၢ်. လွံၢ်, ဃုယွၤဒီးအဂံၢ်အဘါ, မ့ၢ်အခ့ခါတလီၢ်တဲမလဲၣ်, ဟဲဆူယွၤအအိၣ်ဒီးတၢ်မၤစၢၤလီၤဆီဒၣ်တၢ်တက့ၢ်. အခီပညီဟဲလၢကစၢ်လၢအမ့ၢ် ပှၤလၢအမၤစၢၤလီၤဆီဒၣ်တၢ် ဃုမဲာ်တထံၣ်ဃီတက့ၢ်. အခီပညီလံာ်စီဆှံတဲဝဲဒၣ် ပဘၣ်ဃုကစၢ်ယွၤတထံၣ်ဃီန့ၣ်လီၤ. အဃိန့ၣ် တုၤပဝဲသ့ၣ်တဖၣ် ပစံးဘျုးက့ၤယွၤ, ဒီးတၢ်လၢပဘၣ်စံးဘျုးက့ၤကစၢ်အဒိၣ်ကတၢၢ်လၢပဘၣ်စံးဘျုးအီၤအကျါန့ၣ် ထါစံးထီၣ်ပတြၢၤ 32 သိၣ်လိပှၤဒ်လဲၣ်. ပဘၣ်စံးဘျုးကစၢ်ယွၤတၢ်မၤန့ၣ် လံာ်စီဆှံသိၣ်လိပှၤဒ်လဲၣ်. ပဘၣ်စံးဘျုးအီၤအကျါန့ၣ် တၢ်လၢပဘၣ်စံးဘျုးကတၢၢ်န့ၣ် မ့ၢ်ဒၣ်တၢ်မနုၤလဲၣ်. 32 အဆၢဖိ 1 တဲလဲၣ်, ပှၤလၢအတၢ်ကမၣ်ဘၣ်တၢ်ပျၢ်လံ, လၢအတၢ်ဒဲးဘးဘၣ်ကျၢၢ်ဘၢလံန့ၣ် ဘၣ်ဆိၣ်ဂ့ၤဝဲလီၤ. ပဝဲဘၣ်စံးဘျုးကစၢ်လၢပတၢ်ဒဲးဘးသ့ၣ်တဖၣ် ကစၢ်ယွၤပျၢ်ကွံာ်န့ၢ်ပှၤဒီးကျၢၢ်ဘၢကွံာ် ပတၢ်ဂံၢ်စၢ်ဘါစၢ်ခဲလၢာ်ခဲဆ့လံန့ၣ်လီၤ. ယံးရမံယၤ 29 အတခါဒ်ပရူးပူၤတဘျီတဘျီ, ဘၣ်ဆၣ်ခီဖျိဒီးဒ်တမ့ၢ်ဘၣ် အဃိန့ၣ် ယနာ်လၢသုမၤအလိၤတဘၣ်ဘၣ်. အဃိန့ၣ် ပကအိးထီၣ်ဒၣ်လံာ်စီဆှံ ဒီးပကဖးန့ၣ်လီၤ. ယံးရမံယၤ 29 အဆၢဖိ 12 ဒီး 13 န့ၣ်တဲမလဲၣ်. ယံးရမံယၤ 29 အဆၢဖိ 12, 13 န့ၣ်တဲလဲၣ်, ဒီးသုကကိးထီၣ်ယၤ, ဒီးသုကလဲၤဘါထုကဖၣ်တၢ်လၢယၤ, ဒီးယကနာ်သုကလုၢ်လီၤ. ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါဒီး သုထံၣ်န့ၢ်ယၤလီၤ. တနံၤညါအံၤတၢ်လီၢ်လၢနထံၣ်ကစၢ်ယွၤန့ၣ် မ့ၢ်ဒၣ်နသးဒီဖျၢၣ်အတၢ်ဃုအီၤန့ၣ်လီၤ. အဃိန့ၣ် တနံၤညါအံၤပှၤလၢအဃုယွၤ ဒီးပှၤလၢအကိးထီၣ်ယွၤသ့ၣ်တဖၣ်န့ၣ် တၢ်အုၣ်က့ၤခီၣ်က့ၤအိၣ်ဝဲဒၣ်လီၤ. န့ၣ် ရိမ့ၤအဆၢဒိၣ် 10 အဆၢဖိ 13, ပှၤလၢရိမ့ၤ 10 အဆၢဖိ 13 န့ၣ်တဲလဲၣ်, ပှၤလၢအကိးထီၣ်ယွၤသ့ၣ်တဖၣ်အံၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. ရိမ့ၤ 10 အဆၢဖိ 13 တဲလဲၣ်, အဂ့ၢ်ဒ်အံၤ, ကယဲၢ်ပှၤလၢအကိးထီၣ်အကစၢ်အမံၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. အအံၤမ့ၢ်ကွၢ်လၢလံာ် ပကထံၣ်ဘၣ်လၢ Easter အပူၤစ့ၢ်ကီးပထံၣ်ဘၣ်. အဃိန့ၣ် တုၤပကိးထီၣ်ကစၢ်ယွၤလံန့ၣ် အဝဲမ့ၢ်ကစၢ်လၢအုၣ်က့ၤခီၣ်က့ၤပှၤသ့န့ၣ်လီၤ. အဃိပကွၢ်ဝဲဒၣ် ဖဲထါစံးထီၣ်ပတြၢၤ 50 အဆၢဖိ 15 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်စီဆှံကိးဒံးဒၣ် အိၣ်ဒၣ်လံာ်စီဆှံဆၢလီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ယွၤအတၢ်အၢၣ်လီၤလၢတဆီတလဲန့ၣ် မ့ၢ်ဒၣ်ကစၢ်အကလုၢ်ကထါလီၤ. ထါစံးထီၣ်ပတြၢၤ 50 အဆၢဖိ 15 တဲဝဲဒ်လဲၣ်. ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤတက့ၢ်. ဒီးယကမၤပူၤမၤဖျဲးနၤ, ဒီးနကမၤလၤကပီၤယၤလီၤ. ပှၤအဂၤအဂီၢ်ဒ်တၢ်မၤလၤကပီၤတအိၣ်ဘၣ်, ဘၣ်ဆၣ်ပှၤလၢအကိးထီၣ်ယွၤအဂီၢ်ဒ်တၢ်မနုၤလဲၣ်, အဝဲသ့ၣ်မၤလၤကပီၤကစၢ်ယွၤမၤမၤလီၤ. အဃိန့ၣ် ဧ့ၤဘြံၤ 2:18 သိၣ်လိပဝဲသ့ၣ်တဖၣ်ဒ်လဲၣ်. ဧ့ၤဘြံၤ ဆၢဖးဒိၣ် 2 အဆၢဖိ 18 သိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ်ဝဲဒၣ် လၢလံာ်စီဆှံတၢ်နဲၣ်ပှၤကျဲ ဒီးဒ်လဲၣ်ဆၢကတီၢ်လဲၣ် ပဝဲသ့ၣ်တဖၣ်အံၤ ကစၢ်ယွၤအကလုၢ်ကထါလၢကတိၤတၢ်ဒီးပဝဲသ့ၣ်တဖၣ်န့ၣ် ပဝဲသ့ၣ်တဖၣ် ကဲ မံထံၣ်ဖးကွၢ် ဧ့ၤဘြံၤ 2 ဆၢဖိ 18 တဲဒၣ်ဒ်လဲၣ်. အဂ့ၢ်ဒ်အံၤ, မ့ၢ်ကစၢ်ဒၣ်ဝဲဒိးဘၣ်တၢ်လၢအဘၣ်တၢ်လ့ပစီအဃိဒီး, မၤစၢၤပှၤလၢအဘၣ်တၢ်လ့ပစီသ့ဝဲလီၤ. အဝဲလဲၤခီဖျိပဝဲခဲလၢာ် အဃိတနံၤညါအံၤ တၢ်လၢကစၢ်ယွၤတလဲၤခီဖျိပဒိၣ်နီတခါ, အဃိတနံၤညါအံၤ တၢ်လၢနဘၣ်ကွၢ်ဆၢၣ်မဲာ် နတဲအီၤသ့, နၢ်ပၢၢ်နၤ, သူၣ်အိၣ်သးအိၣ်နၤ, သးကညီၤနၤ, ဒိသူၣ်ဒိသးနၤ, အဃိန့ၣ် တနံၤညါအံၤ တၢ်အရ့ဒိၣ်ကတၢၢ် ဖဲပဝဲသ့ၣ်တဖၣ် တၢ်အကီကတၢၢ်အိၣ်ဒီးပှၤ ဒ်မ့ၢ်ဝဲဒၣ် တၢ်အကီကတၢၢ်တနံၤညါအံၤ ဘၣ်ကွၢ်ဆၢၣ်မဲာ်သုးမုၢ်သံၣ်ဘိ တၢ်လီၤပျံၤကတၢၢ်, ဒ်န့ၣ်အသိး တၢ်လၢတနံၤညါအံၤ ဒီပုၢ်ဝဲၢ်လၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်, တုၤလၢဃိာ်သရၣ်အိၣ်န့ၣ်လၢအိၣ်သကိးကီမး, ဆၢကတီၢ်ဒ်အံၤဆၢကတီၢ်, ဒီးဘၣ်တၢ်စၢဃာ်လၢထးသွဲလၢထူၣ်ဖျဲးတသ့သ့ၣ်တဖၣ်အံၤန့ၣ်, တနံၤညါအံၤလၢလံာ်တၢ်မၢဖိမၤတၢ်ဆိဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် တၢ်မၤတၢ်လီၤလးအိၣ်ဖျါဝဲဒၣ်ဖဲတခါအဃိန့ၣ်, တနံၤညါအံၤတၢ်လၢတၢ်မၢဖိမၤတၢ်ဆိန့ၣ် ပမ့ၢ်ပာ်သူၣ်ပာ်သးန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပကစၢ်ခရံာ်ပာ်တ့ၢ်န့ၢ်သးစီဆှံအစိၤဒီး မ့ၢ်စ့ၢ်ကီး စိၤဆၢကတီၢ်တကတီၢ်ဃီ, ဒီးပဝဲသ့ၣ်တဖၣ်အခံန့ၣ် ပတဲအီၤသ့ဝဲဒၣ် လၢပှၤခရံာ်ဖိအိၣ်ထီၣ်အဆၢကတီၢ်လီၤ. အဃိန့ၣ် ဖဲ 12 မၤတၢ် ဆၢဖးဒိၣ် 12 အဆၢဖိ 5 ပမ့ၢ်ကွၢ်ဒ် ဖြစ်နိုင်ခြေ တအိၣ်နီတခါဘၣ်. ဘၣ်မနုၤလဲၣ်ဆို ပသ့ၣ်ညါဘၣ်ဒၣ်လၢ ဘၣ်တၢ်ဖီၣ်ဝဲဒၣ် ဖဲအံၤ တၢ်မၢဖိသ့ၣ်တဖၣ် လၢကမၤသံဝဲဒၣ်လီၤ. မၤသံဝဲဒၣ်တနီၤလံ ဖဲန့ၣ်စီၤပ့းတရူး ဘၣ်တၢ်ဖီၣ်ဃာ်အီၤ လၢဃိာ်ပူၤ တၢ်ဒၢနုာ်အီၤလၢဃိာ်ပူၤ ဒီးသုးဖိခီၣ် 16 ဂၤ လၢအကပၤလီၤ. ဒီးတကးဒံးဘၣ် ဘၣ်တၢ်စၢဃာ်လၢထးသွဲၣ်, ဆိဒီးတၢ်စၢဃာ်အီၤ, တၢ်ပၢနုာ်အီၤလၢဃိာ်ပူၤ, သုးဖိဒီးခီၣ်, လုံခြုံရေးဒီးအိၣ်, သီၣ်ဒီးအိၣ်လီၤ. ကဲ 5, မၤတၢ်ဆၢ 12 ဆၢဖိ 5 တဲလဲၣ်, ဒီးစီၤပ့းတရူး ဘၣ်တၢ်ပၢၤအီၤလၢဃိာ်ပူၤ, ဘၣ်ဆၣ်ဒီး တၢ်လၢဘၣ်ဆၣ်ဒီးမ့ၢ်န့ၣ် တၢ်စံးဆၢခဲလီၤ တဲလဲၣ်, တၢ်အိၣ်ဖှိၣ်, ဆၢတၢ်အိၣ်ဖှိၣ်န့ၣ်တၢ်မနုၤလဲၣ်, တမ့ၢ်နၤ, တမ့ၢ်ယၤ, ဒီးတၢ်လၢတၢ်အိၣ်ဖှိၣ်န့ၣ်မ့ၢ်ဒၣ်ခရံာ်တၢ်အိၣ်ဖှိၣ်အဃိ တနံၤညါအံၤန့ၣ် ပဝဲသ့ၣ်တဖၣ် ခရံာ်အဖိသ့ၣ်တဖၣ်အံၤန့ၣ် တဲဒၣ်မၤမနုၤလဲၣ်, ဘါထုကဖၣ်လၢယွၤသပှၢ်ပှၢ် လၢမတၤအဂီၢ်လဲၣ်, လၢစီၤပ့းတရူးအဂီၢ်လီၤ. အခီပညီန့ၣ် ပှၤကရၤလီၤဒၣ်တၢ်ထုကဖၣ် ပခိၣ်ပနၢ်စီၤပ့းတရူးန့ၣ် ဘၣ်တၢ်ဖီၣ်ဃာ်လီၤ. အဃိန့ၣ် ပှၤခရံာ်ဖိသ့ၣ်တဖၣ် ဘါထုကဖၣ်သပှၢ်ပှၢ်ဘျီန့ၣ် ကစၢ်ယွၤပျၢ်လီၤဒၣ်မူခိၣ်ကလူး လၢကဟဲမၤထူၣ်ဖျဲးတၢ်လီၤ. အဃိန့ၣ် ဘါထုကဖၣ် ပှၤအဂၤအါ ဘါထုကဖၣ်မးတဝံၤဒံးဘၣ်, မတၤထူၣ်ဖျဲးလံလဲၣ်, စီၤပ့းတရူးထူၣ်ဖျဲးလံ. အဃိတနံၤညါအံၤန့ၣ် ပဝဲပပျံၤလၢ drone, ပပျံၤလၢကျိဖးဒိၣ်, ဘၣ်ဆၣ်တၢ်လၢအချ့န့ၢ်ကျိ, တၢ်လၢအချ့န့ၢ်ဝဲဒၣ် drone မ့ၢ်ဒၣ်တၢ်ထုကဖၣ်လၢနဘါထုကဖၣ်လၢကစၢ်ယွၤအအိၣ်လီၤ. အဃိန့ၣ်တနံၤညါအံၤ ပဝဲခရံာ်ဖိသ့ၣ်တဖၣ် တၢ်ဂ့ၢ်မနုၤအဃိ ပပာ်ဖှိၣ်ဘါထုကဖၣ်ဘူးဒ်သိးတနံၤညါအံၤ စီၤပ့းတရူးလဲၣ်. ဖဲပျဲၢ်ဘီၣ်သ့ၣ်တဖၣ်ပာ်ဖှိၣ်ဘါထုကဖၣ်ဘျီန့ၣ် ပထံၣ်ဘၣ်တၢ်မနုၤလဲၣ်, ကစၢ်ယွၤမၤတၢ်ထူၣ်ဖျဲးအဃိလီၤ. ကစၢ်ယွၤအဲၣ်ဒိးမၤဒံးတၢ်ထူၣ်ဖျဲးဒံး လၢပစိၤဆၢကတီၢ်, တၢ်ရ့ဒိၣ်ကတၢၢ်လၢပဝဲသ့ၣ်တဖၣ်မ့ၢ်ပပာ်ဖှိၣ် ကိးထီၣ်ကစၢ်ယွၤ လၢတၢ်သးတဖျၢၣ်ဃီလံဧါ. အဃိန့ၣ်တနံၤညါအံၤ ဖဲပကစၢ်ခရံာ် အဝဲဒၣ်ဘါထုကဖၣ် မၤဝဲဒၣ်လၢခံကတၢၢ် ဖဲပကထံၣ်ဘၣ်ဒၣ်လၢမးသဲအဆၢဒိၣ် 6 အဆၢဖိ 9 န့ၣ် တၢ်လၢအဝဲတဲဝဲဒၣ်လၢခံကတၢၢ် ဖဲအဆၢဖိ 13 န့ၣ် တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်လီၤ. ဆိပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤအတၢ်ဆိၣ်တမ့ၢ်ပတၢ်, ပာ်ဒီးဖိန့ၣ် တမ့ၢ်ပတၢ်, မ့ၢ်စ့ၢ်ကီးပတၢ်လၢပကန့ၢ်သါဃုာ်တၢ်ဒီးလၢဟးဂီၤတသ့ဘၣ်အဃိန့ၣ်, အစိစိအဃၣ်ဃၣ် everlasting မ့ၢ်တၢ်တခါလၢဟးဂီၤတသ့ဘၣ်နီတဘျီဘၣ်. ဖဲန့ၣ်ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ် မၤဝဲဒၣ်အၤမ့ၣ်အဆိကတၢၢ်တဘျီဖဲန့ၣ်လီၤ. အဃိန့ၣ် တုၤပကွၢ်ဝဲဒၣ်လံာ်စီဆှံန့ၣ် မ့ၢ်တၢ်တခါလၢတၢ်ဂ့ၤယိယိဖိလီၤ. ဘၣ်ဆၣ်ပက့ၤမၤလိအီၤန့ၣ် ပမၤန့ၢ်ဝဲဒၣ်တၢ်ဂ့ၤသ့ၣ်တဖၣ်အါမး, ဒီးပဝဲသ့ၣ်တဖၣ်ပသးခုလၢပအိၣ်ဒီးပကစၢ်ခရံာ် လၢဝဲဒၣ်မၤရှဲမၤလဲဝဲဒၣ်တၢ်ထုကဖၣ် လၢပဘါထုကဖၣ်အံၤဒီးဒုးနၢ်ပၢၢ်ပှၤရှဲရှဲလဲလဲ တမ့ၢ်တၢ်ထုကဖၣ်တဘျီလၢမ့ၢ်ဒၣ်တခးသိ ပဝဲသ့ၣ်တဖၣ်ပမံသံ နာ်က့ပှၤကိးထီၣ်ပာ်သ့ဒံး, ဘါထုကဖၣ်သ့ဒံး, အဂ့ၢ်ဒ်လဲၣ်, တၢ်လၢတၢ်ထုကဖၣ်လၢကစၢ်ခရံာ်သိၣ်လိအံၤန့ၣ် မ့ၢ်ဝဲဒၣ်တၢ်လၢတၢ်ပှဲၤလၢဟီၣ်ခိၣ်အံၤဒီတစိၤ တုၤလၢတၢ်လၢတၢ်ပှဲၤအမုၢ်တနံၤန့ၣ်လီၤ. န့ၣ်မ့ၢ်တၢ်တခါ လၢတဟါညါပဒုးသ့ၣ်နီၣ်လိာ်သကိးပသးန့ၣ်လီၤ. မ်ကစၢ်ယွၤလၢအဟ့ၣ်ပှၤကလုၢ်ကထါအံၤန့ၣ် ပကနၣ် ဒီးပမၤထွဲဒီးမူထွဲ ဒီးဒုးထူၣ်ဖျဲးထီၣ်က့ၤပှၤအါဂၤ ဒ်တနံၤအံၤပှၤအတီအလိၤသ့ၣ်တဖၣ်ဘါထုကဖၣ်သကိးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢမုၢ်တဟါညါအံၤန့ၣ် အဝဲဒၣ်မၤလိယံၤပှၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒ်သိးဒီးပကနၢ်ပၢၢ်အါထီၣ်, ဒီးပကအိၣ်မူဆူညါလၢပကဘၣ်မၤအီၤဒ်လဲၣ်ဒ်လဲၣ်, ပကဘၣ်ပလီၢ်ပသးဒ်လဲၣ်, ဒီးပအိၣ်ဒီးတၢ်ပာ်သူၣ်ပာ်သးဒ်လဲၣ်ဒ်လဲၣ်အဂီၢ်နီၤ. အဃိဒီးပစံးဘျုးဘၣ်ပသရၣ်ဒိၣ်ဒိၣ်နီၢ်မး, ဒီးပစံးဘျုးကစၢ်ယွၤလၢ ဟ့ၣ်ပှၤကလုၢ်ကထါ တၢ်မ့ၢ်တၢ်တီတဘ့ၣ်အိၣ်ဒံးအဃိသတးန့ၣ်ဒီး ကစၢ်ယွၤအကလုၢ်ကထါအိၣ်ဒံးအဃိသတးန့ၣ်ဒီး ပအိၣ်မူဘၣ်ဒံးတုၤလၢဆၢကတီၢ်နၣ်ရံၣ်ခဲအံၤ တၢ်အိၣ်သး မ့ၢ်ဒ်လဲၣ်ဒ်လဲၣ်သနာ်က့ဒီး ပသ့ၣ်ညါလၢကစၢ်ယွၤကလုၢ်ကထါပၢပှၤ, အဃိဒီးပစံးဘျုးကစၢ်ယွၤဒိၣ်မး လၢအိၣ်ဒီးကလုၢ်ကထါ ဒီးပစံးဘျုးသရၣ်ဒိၣ်လၢကတဲာ်ကတီၤန့ၢ်ပှၤ တၢ်သိၣ်လိဒ်သိးတဘျီဘၣ်တဘျီအဃိဒီး ပစံးဘျုးဘၣ်အီၤဒိၣ်မးန့ၣ်လီၤ. ဒီးမုၢ်တဟါညါအံၤန့ၣ် ပစံးဘျုးဘၣ်က့ၤ အဆိကတၢၢ်ကစၢ်ယွၤလီၤ. ဒီးတဟါညါအံၤတၢ်ထုကဖၣ်အီၤန့ၣ် ပဃ့ကညးဘၣ်ဝဲဒၣ်လၢ ပပုၢ်ဒ့မုၣ်သရၣ်မုၣ်အဲၣ်ဖီထူကဘါထုကဖၣ်ဝဲဒၣ်, ဒီးခဲမုၢ်ဆ့ၣ်န့ၣ် တၢ်ဒုၣ်တၢ်အီၣ်အိၣ်ဝဲဒၣ်အသိး တၢ်ရဲၣ်တၢ်ကျဲၤတခါဘၣ်တခါ ကလဲၤအသးဂ့ၤဂ့ၤဘၣ်ဘၣ်, သရၣ်မုၣ်လၢဟဲဟ့ၣ်တၢ်သိၣ်လိမ့ၢ်ဂ့ၤဘၣ်နီၤ, ခဲလၢာ်ခဲဆ့ ကလဲၤအသးဂ့ၤဘၣ်စ့ၢ်ကီး သ့ၣ်နီၣ်ဘါထုကဖၣ်ဆိ, ဒီးဒ်တၢ်မုၢ်စီဆှံထီၣ်ဘးပသရၣ်မုၣ်အသိး ဘၣ်ကီဘၣ်ခဲအိၣ် ဘၣ်ဆူးဘၣ်ဆါနာ်က့အိၣ်, ဒီးပခရံာ်တၢ်အိၣ်ဖှိၣ်တၢ်လဲၤတၢ်ဆူညါစ့ၢ်ကီး ကဘါထုကဖၣ်တဂၤဒီးတဂၤ ကဆၢဂ့ၤလိာ်ပသးလၢတၢ်ထုကဖၣ်, အဝဲအံၤ ဒ်တၢ်မုၢ်စီဆှံထီၣ်ဘးပသရၣ်မုၣ်ခဲကကဘါထုကဖၣ်ဝဲဒၣ်န့ၣ်လီၤ. ဒီးအဆိန့ၣ်ပစံးဘျုးက့ၤကစၢ်ယွၤအိၣ်ဒီးပတၢ်ဘူၣ်တၢ်ဘါ, တၢ်ရဲၣ်တၢ်ကျဲၤလဲၤအသးဂ့ၤဂ့ၤဘၣ်ဘၣ်, စံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲး, မိၢ်ပၢ်ဒီပုၢ်ဒီဝဲၢ် လၢအိၣ်လၢတၢ်လီၢ်အယံၤမ့ၢ်ဂ့ၤ, တၢ်လီၢ်အဘူးဖဲအံၤမ့ၢ်ဂ့ၤ, ဆၢဂ့ၤဆၢဝါဘၣ်သုကိးဂၤဒဲးလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါသုကိးဂၤဒဲးထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါဘၣ်လီၤ. ဆၢဂ့ၤဘၣ်စံးဘျုးဘၣ်စ့ၢ်ကီး ပှၤလၢမၤသကိးတၢ်လၢမုၢ်တဟါညါကိးဂၤဒဲး, တဂၤလၢပလီၢ်ပကျဲပသနၢၣ်ဒၣ်ပဝဲစ့ၢ်ကီးန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်လီၤ. ဆိကတၢၢ်ပကသးဝံၣ်တၢ်ထုကဖၣ်ထဲတစၢ, ပသရၣ်မုၣ်အဲၣ်ဖီထူကဘါထုကဖၣ် မ့ၢ်ဝံၤန့ၣ်ဒီး ပကဆီၣ်ထွဲလၢဒိကနၣ်စၢ်မ့ၢ်ဝံၤဒီး ပသရၣ်ဒိၣ် နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတိၢ်နီၣ်ယၤ လၢယမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်ဟ့ၣ်လီၤ တၢ်ထုကဖၣ်အဆၢကတီၢ် ပဘါထုကဖၣ် လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သ့တၢ်လၢာ်တၢ်အဲၣ်ပၢ်ကစၢ်ယွၤဧၢ, ဒ်ပဃ့ဆိတ့ၢ်နၤအသိး နဆိၣ်ဂ့ၤတ့ၢ်ပှၤ တနံၤညါအံၤစ့ၢ်ကီး နကွၢ်က့ၤတ့ၢ်ပှၤ နပၢၤက့ၤတ့ၢ်ပှၤ ပမူပလဲၤခီဖျိဘၣ်တ့ၢ်တၢ် ပပှဲၤမးဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ ဒ်န့ၣ်အသိး ကစၢ်ဟ့ၣ်ကဒီးပှၤတၢ်ခွဲးတၢ်ယာ် တၢ်ဆၢကတီၢ်လၢပကဟဲ ဒီးဟံးန့ၢ်ဒီးမၤလိဘၣ်ယွၤအကလုၢ်ကထါ ခီဖျိလၢပပၢ်သရၣ်ဒိၣ်အတၢ်ဟ့ၣ်ခီဟ့ၣ်နီၤအသိး ဒ်ပတိာ်ဒီးဒ်သ့ၣ်ဆၢဖးကတီၢ်အသိး တုၤတၢ်အကတီၢ်ဘၣ်ဒီး ကစၢ်မၤလၢထီၣ်ပှဲၤထီၣ်န့ၢ်ပှၤ ဒီးကစၢ်ထုးဖှိၣ်ဃာ်ဖှိၣ်ဝၤဖှိၣ်ပှၤလၢသရိာ်စီဆှံပူၤ လၢပကဟဲမၤလိဘၣ်ကစၢ်အကလုၢ်ကထါဒ်သိးအဃိ တၢ်ဘျုးဒိၣ်မးန့ၣ်လီၤ. ဒီးတကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ဒ်တၢ်မၤလိမးဒီးအဖီခိၣ် ဒ်ပဃ့ဆိတ့ၢ်နၤအသိး နဆိၣ်ဂ့ၤပှၤ ပတၢ်မၤလိမးဒီးတကတီၢ်အံၤလီၤ. ဖဲဒ်ပမ့ၢ်တၢ်လီၤ, တၢ်လၢပထံၣ်တ့ၢ်အီၤ, တၢ်လၢပနၢ်ဟူတ့ၢ်အီၤ, ဒီးတၢ်လၢဒုးသ့ၣ်နီၣ်ထီၣ်တ့ၢ်လံပှၤသ့ၣ်တဖၣ်, မ်ကမ့ၢ်က့ၤတၢ်လၢကဲထီၣ်က့ၤသးတၢ်ဂံၢ်တၢ်ဘါ လၢပကမူပကလဲၤကဒီးတၢ်ခါဆူမဲာ်ညါအဂီၢ်, ဒီးအကမ့ၢ်က့ၤတၢ်လၢမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ်, တဂၤလၢပလီၢ်ပကျဲပသနၢၣ်ဒၣ်ဝဲကသ့အစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပပၢ်သရၣ်ဒိၣ်လီၤ. နဃုထၢနနာ်နံၤတ့ၢ်အီၤအသိး ပထံၣ်ပသ့ၣ်ညါဘၣ်လၢအဝဲ ကျဲးစၢးမၤဝဲဂ့ၤဒိၣ်မးအဃိ တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်န့ၣ်အသိးဟ့ၣ်ဒံးအီၤတၢ်ကူၣ်သ့လၢခီဖျိသးလၢနအိၣ်, ဒီးဒ်န့ၣ်အသိးလၢတၢ်ဘၣ်ထွဲတူၢ်လိာ်သးဒီးတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်အထူၣ်မိၢ်ပှၢ် တၢ်အိၣ်ဖှိၣ်ပှၤမၤသကိးတၢ်မ့ၢ်ဂ့ၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး မ်ကမ့ၢ်တၢ်ဘၣ်ထွဲတူၢ်လိာ်သးလၢအမုာ်ခုၣ်, ဒီးကစၢ်ကဆိၣ်ဂ့ၤအီၤလၢအလီၢ်ကျဲသနၢၣ်ဝဲ ကသးခုသးမံသးမုာ်ဘၣ်လၢမၤဘၣ်နတၢ်သးခုကစီၣ်တၢ်ဖံးတၢ်မၤဒ်သိးအံၤ, ဒီးနကဟ့ၣ်အီၤနီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤတက့ၢ်. ဒ်န့ၣ်အသိးအိၣ်ဒီးဟံၣ်ဖိဃီဖိဒၣ်ဝဲစုာ်စုာ်လီၤ. ဆိၣ်ဂ့ၤ နဟံၣ်ခိၣ်မုၣ်လၢအမ့ၢ်မၤသးဘိမ့ၢ်ဂ့ၤ, ဖိဖိခံဂၤမ့ၢ်ဂ့ၤ, မိၢ်ပၢ်ခံခီယာ်ဘး ဒီပုၢ်ဒီဝဲၢ်ခံခီယာ်ဘးသ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤအီၤလၢတဂၤလၢအလီၢ်ကျဲသနၢၣ်ဝဲ, လၢအကျါလီၤ ပဖိခွါ ပပုၢ်ဒ့ခွါအထူဖိလီၤ. နီၢ်ခိတၢ်ဂံၢ်စၢ်ဘါစၢ် ကစၢ်ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤအဂ့ၤဒီးအဂ့ၤတၢၢ် လၢပဝဲပှၤကညီပတနၢ်ပၢၢ်ဆၢကတီၢ်, ပဖိခွါတဂၤအံၤကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤ တၢ်ဂံၢ်တၢ်ဘါ လၢခီဖျိက့ၤအသးလၢနအိၣ်ကသ့အစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤပမိၢ်ခရံာ်တၢ်အိၣ်ဖှိၣ်တဖုအံၤလီၤ. မူဒီးလဲၤတ့ၢ်သး, ဒီးအိၣ်ဆီလီၤတ့ၢ်အသးဖဲအံၤ, ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, ဒီးဒ်ဒိၣ်ထီၣ်ထီထီၣ်တ့ၢ်အသိး, သုတမ့ၢ်တၢ်အိၣ်ဖှိၣ်လၢဒိၣ်ထဲနီၢ်ခိဒီးနီၣ်ဂံၢ်တဂ့ၤ, မ့မ့ၢ်တခီလၢသူၣ်လၢသးစ့ၢ်ကီးကဒိၣ်ထီၣ်ထီထီၣ်ခံမံၤခံတြၢလၢာ်, ဆိၣ်ဂ့ၤတၢ်အိၣ်ဖှိၣ်အပှၤမၤသကိးတၢ်, တၢ်အိၣ်ဖှိၣ်ထူၣ်မိၢ်ဘှၢ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်အပှၤပၢၤကစၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ဝဲၤကျိၤပှၤမၤသကိးတၢ်ကိးဒံကနိးဒဲးသ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤလၢအလီၢ်ကျဲသနာ်ဝဲ, ဒ်မူဒီးမၤသကိးတ့ၢ်လံတၢ်လၢတၢ်သးတဖျၢၣ်ဃီအသိး, ကစၢ်ကဆိၣ်ဂ့ၤဒၣ်လၢခါဆူမဲာ်ညါတၢ်မၤသကိးတၢ်အဖီခိၣ်, ကဟံးလိာ်စုမၤသကိးတၢ်လၢသးတဖျၢၣ်ဃီ, ဒီးပမိၢ်ခရံာ်တၢ်အိၣ်ဖှိၣ်တဖုအံၤကဒိၣ်ထီၣ်ထီထီၣ်လၢနီၢ်ခိဒီးလၢသူၣ်လၢသး, ခံမံၤခံတြၢလၢာ်ကသ့စ့ၢ်ကီးပလိၣ်နၢ်တၢ်မၤစၢၤန့ၣ်လီၤ. ပတၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤအါမးအကျါ, ပထံၣ်မှံက့ၤလီၤ. အိၣ်စ့ၢ်ကီးဒီးတီဘျီကၠိပျၢ်တၢ်ရဲၣ်တၢ်ကျဲၤလီၤ. ဒ်ပသရၣ်မုၣ်လွံၢ်ဂၤ နနာ်နံတ့ၢ်အသိး အဝဲသ့ၣ်တဖၣ်မၤတ့ၢ်အမူဒါလံ, ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, ဆိၣ်ဂ့ၤသရၣ်မုၣ်လွံၢ်ဂၤ, ဒီးဒ်န့ၣ်အသိးကၠိဖိမုၣ်ခွါ, ဒ်န့ၣ်အသိးလီၤကၠိဖိမိၢ်ပၢ် တၢ်ဘၣ်ထွဲတူၢ်လိာ်သးလၢတၢ်ပျၢ်ကၠိအတၢ်ရဲၣ်တၢ်ကျဲၤတဘျီအံၤစ့ၢ်ကီး, ကစၢ်ဧၢ, ပဃ့ဆိတ့ၢ်နၤ နကအိၣ်ဘၣ်ဒီးပှၤ, နကအိၣ်ဘၣ်လၢပသိးပကျါ, ပတၢ်ပျၢ်ကၠိအတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး တၢ်ခဲလၢာ်ခဲဆ့ကလဲၤဘၣ်သးဂ့ၤဘၣ်, ပသရၣ်မုၣ်လွံၢ်ဂၤစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ကၠိဖိမုၣ်ခွါသ့ၣ်တဖၣ်လၢတၢ်ပျၢ်ကၠိအတၢ်ရဲၣ်တၢ်ကျဲၤအဖီခိၣ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ကိးဒံကနိးဒဲး, ကမၤဘၣ်တၢ်ပျၢ်ကၠိအတၢ်ရဲၣ်တၢ်ကျဲၤ, ပှဲၤဒီးတၢ်သးခု, ပှဲၤဒီးတၢ်သးမံ, ပှဲၤဒီးတၢ်သးဖှံအလၢပှဲၤ ကိးဒံကနိးဒဲးကသ့စ့ၢ်ကီး ပလိၣ်နၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ခမံၤစ့ၢ်စ့ၢ်ကီး ပတၢ်အိၣ်ဖှိၣ်အိၣ်ဒီးတၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ်, တၢ်ပာ်စီဆှံသး, တၢ်ဘူၣ်တၢ်ဘါ, တၢ်ဒုၣ်တၢ်အီၣ်တၢ်ထုကဖၣ်လီၤ. ဒ်အဝဲသ့ၣ်တဖၣ်တလါဘၣ်တလါမၤဘၣ်တ့ၢ်တၢ်ရဲၣ်တၢ်ကျဲၤတခါအံၤ, ပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤအသိး, တလါညါအံၤစ့ၢ်ကီး ကစၢ်ဧၢ, ခမံၤစ့ၢ်အိၣ်ဒီးတၢ်ရဲၣ်တၢ်ကျဲၤလၢကမၤဝဲဒၣ် တၢ်ဒုၣ်တၢ်အီၣ်တၢ်ထုကဖၣ်အတၢ်ရဲၣ်တၢ်ကျဲၤလီၤ. ဘၣ်တၢ်ရဲၣ်လီၤတ့ၢ်လံ တၢ်ရဲၣ်တၢ်ကျဲၤတခါဘၣ်တခါ, ဒီးပှၤလၢဘၣ်မူဘၣ်ဒါသ့ၣ်တဖၣ် တၢ်ဟ့ၣ်ခီဟ့ၣ်နီၤအဖီခိၣ်မ့ၢ်ဂ့ၤ, လၢတၢ်အုၣ်သးဒ်န့ၣ်အသိးလီၤ. လၢပှၤတဂၤဘၣ်တဂၤတၢ်ထုကဖၣ်အဖီခိၣ်မ့ၢ်ဂ့ၤ, ပတၢ်အိၣ်ဖှိၣ်ခိၣ်နၢ် ပပၢ်သရၣ်ဒိၣ်သ့ၣ်တဖၣ် သုးကျဲၤရဲၣ်လီၤတ့ၢ်လံအဂ့ၤဒီးကတၢၢ်အသိး, ကစၢ်ဧၢ, ပထံၣ်မှံက့ၤ ပှၤလၢကဘၣ်ဟ့ၣ်ခီဟ့ၣ်နီၤသးသ့ၣ်တဖၣ်စ့ၢ်ကီး, နကဖှူဘၣ်လၢနသးမုၢ်စီဆှံ, နကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, အတၢ်ဟ့ၣ်ခီဟ့ၣ်နီၤဖီခိၣ်ပှၤလၢကထံၣ်ဒီးနၢ်ဟူဝဲသ့ၣ်တဖၣ်ကိးဂၤဒဲး, ကမ့ၢ်က့ၤတၢ်လၢကရဲၣ်က့ၤသးတၢ်သူၣ်မံသးမံလၢပှၤကိးဂၤဒဲးအဖီခိၣ်, အဒိၣ်အါပှၤလၢကဟဲလၢတၢ်ဒုၣ်တၢ်အီၣ်တၢ်ထုကဖၣ်တၢ်ပာ်စီဆှံသးတၢ်ဘူၣ်တၢ်ဘါတကတီၢ်အံၤကိးဂၤဒဲးစ့ၢ်ကီး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤတက့ၢ်. ခမံၤစ့ၢ်အတၢ်သုးတၢ်ကျဲၤ, ခမံၤစ့ၢ်အတၢ်ရဲၣ်တၢ်ကျဲၤခဲလၢာ် ပဒိးပၢဒိးအလီၢ်လၢကစၢ်စုပူၤ, ကစၢ်ဧၢ, ကွၢ်က့ၤပၢက့ၤလၢလၢပှဲၤပှဲၤတက့ၢ်. ဒ်န့ၣ်အသိးလီၤ, ဆိၣ်ဂ့ၤပမိၢ်ခရံာ်တၢ်အိၣ်ဖှိၣ်တဖုအံၤလီၤ. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံကနိးဒဲး, ကစၢ်ကဆိၣ်ဂ့ၤအီၤ လၢလီၢ်ယံၤလီၢ်ဘူးကိးဒူၣ်ကိးထၢဒဲး, ကမ့ၢ်ပှၤသ့ၣ်တဖၣ်လၢအိၣ်မူ ကျဲးစၢးအဂ့ၤဒီးဂ့ၤတၢၢ်, ဒီးတၢ်လုၢ်အီၣ်နီၢ်ခိသးသမူကျိၤကွာ်တဒူၣ်ဒီးတဒူၣ် ကမ့ၢ်တၢ်လၢဘၣ်ဘျုးဘၣ်ဖှိၣ်လၢနစုတၢ်ဘၣ်ဘျုး, တဂၤဒီးတဂၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢတီဒီးနၤ, တီဒီးတၢ်အိၣ်ဖှိၣ်တၢ်သိၣ်တၢ်ဘျၢသ့ၣ်တဖၣ်, ဒီးပကနၢ်ဟူလီၤဘၣ်ပကစီၣ်လၢအမုာ်ခုၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ်လီၤ. ပထံပကီၢ်တဘ့ၣ်အံၤ, ဆိၣ်ဂ့ၤထံကီၢ်ခိၣ်နၢ်ကိးဂၤဒဲး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဆိၣ်ဂ့ၤပဝဲထံဖိကီၢ်ဖိသ့ၣ်တဖၣ်ကိးဂၤဒဲး ဆိၣ်ဂ့ၤပှၤ, ပကအိၣ်ဘၣ်ဆိးဘၣ်ပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤလၢလၢပှဲၤကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ပထံၣ်မှံက့ၤလီၤ. ပှၤလၢအဘၣ်ထွဲဒီးပှၤဆူးပှၤဆါသ့ၣ်တဖၣ်လီၤ. လၢပသိးပကျါ ပသရၣ်မုၣ်ဝဲဖိအမိၢ်မိၢ်လီၤ အပၢ်ပၢ်သ့ၣ်တဖၣ်လီၤ. ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒ်ကစၢ်နာ်န့ၢ်အသိး အဝဲသ့ၣ်တဖၣ်အိၣ်ဒီးတၢ်ဆီၣ်လီၤသး မူဒီးမၤကစၢ်တၢ်ဖံးတၢ်မၤလၢတၢ်ဘၣ်ထွဲဒီးပှၤဆူးပှၤဆါ ဂ့ၤဒိၣ်မးအဃိတၢ်ဘျုးလီၤ. ဆိၣ်ဂ့ၤပသရၣ်ဒီးသရၣ်မုၣ်ခံဂၤ, ဒီးဖိမုၣ်ဖိကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, လၢနတၢ်သးခုကစီၣ်တၢ်ဖံးတၢ်မၤကျဲတဘိအံၤစ့ၢ်ကီး ကမၤဘၣ်ဝဲပှဲၤဒီးတၢ်သးခုတၢ်သးမံတၢ်သးမုာ်, ကပူၤဖျဲးဒီးပှၤတတီတလိၤအတၢ်ကူၣ်အၢကူၣ်သီအကလုာ်ကလုာ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ဆိၣ်ဂ့ၤပှၤလၢဟဲအိၣ်ကဒုလၢကၠိကရၢၢ်ကိးဂၤဒဲးမ့ၢ်ဂ့ၤ, ပှၤလၢဟဲအိၣ်ကဒုလၢဝ့ၢ်တီအူအသးကံၢ်ပူၤကိးဂၤဒဲးမ့ၢ်ဂ့ၤ, ကစၢ်ကဆိၣ်ဂ့ၤလၢအလီၢ်ကျဲသနာ်ဝဲ, မုၢ်တနံၤစ့ၢ်ကီး အဝဲသ့ၣ်တဖၣ်စ့ၢ်ကီး အတၢ်တိာ်တၢ်မုၢ်လၢ်ကလၢထီၣ်ပှဲၤထီၣ်, ကက့ၤအိၣ်ဘၣ်ဆိးဘၣ်က့ၤလၢအလီၢ်ကျဲသနာ်ဝဲကိးဒံကနၣ်ဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. တနံၤအံၤ နဆိၣ်ဂ့ၤတ့ၢ်ပှၤ, နကွၢ်က့ၤတ့ၢ်ပှၤ, နပၢက့ၤတ့ၢ်ပှၤအသိး, တဟါအံၤတနၤအံၤကမ့ၢ်နၤမုာ်လၢပှၤကိးဒံကနၣ်ဒဲးအဂီၢ်, အဘူးကတၢၢ်လီၤ. ပဝဲလၢပဟဲပာ်ဖှိၣ်ထီၣ်သးလၢတကတီၢ်ဒီးနၤခဲအံၤ, လၢမဲာ်သကိးမဲာ်မ့ၢ်ဂ့ၤ, လၢကလံၤကျါသ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤပှၤကိးဂၤဒဲး, ပတၢ်လိၣ်တၢ်မိၣ်န့ၢ်သးလီသ့ၣ်တဖၣ် ကစၢ်ကမၤလၢမၤပှၤန့ၢ်က့ၤပှၤတဂၤလၢပလီၢ်ပကျဲသနာ်ဝဲ, ပနၣ်ရံၣ်ပဆၢပကတီၢ်လၢအိၣ်လီၤတဲာ်လၢတဟါအံၤတနၤအံၤ, ပဒိးပၢဒိးအလီၢ်ပသးလၢကစၢ်အစုပူၤ, ပၢပၢဆှၢခရံာ်အပှၤဒ်တၢ်ဘၣ်ကစၢ်အသး, လၢနဖိခွါခရံာ်မံၤအဃိပဃ့နၤ, တၢ်အဲၣ်ပၢ်ယွၤလၢမူခိၣ်ဧၢ. ဒိကနၣ်, ဒိကနၣ်စၢ်, ကနၣ်ပဃ့ကညး, နီၢ်မၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ယွၤဒုးလၢဒုးပှဲၤပှၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤ, ဒီးခရံာ်အကလုၢ်ကထါ, ယွၤအကလုၢ်ကထါအံၤ မူလၢပပူၤအဃိဒီး, ပကမ့ၢ်ဖိသ့ၣ်တဖၣ်လၢလီၤဆီ, ပကမ့ၢ်ဖိသ့ၣ်တဖၣ်လၢကဲထီၣ်တၢ်မၤလိ, ကဲထီၣ်ဒိထီၣ်ထီ, ဒီးအဒိၣ်ကတၢၢ် တၢ်အိၣ်သးဒ်လဲၣ်ဂ့ၤ ပကမ့ၢ်ပှၤသ့ၣ်တဖၣ်လၢနဲၣ်က့ၤပှၤအါဂၤ လၢကျဲလၢအမ့ၢ်ကစၢ်အကလုၢ်ကထါ, ဃုာ်ဒီးယွၤတၢ်လၢတၢ်ပှဲၤ ကဘိၣ်ဘံက့ၤပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲး, မၤဘျါက့ၤအီၤလၢခရံာ်အမံၤ, ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးတနံၤအံၤဒူၣ်ဖိထၢဖိလၢအိၣ်လၢကစၢ်အမဲာ်ညါ, လၢအိၣ်ဒီးကယဲၢ်တၢ်အဝံယိၤဃၢ တၢ်ကီတၢ်ခဲ တၢ်စၢဃာ်ခဲလၢာ်အံၤ ကထူၣ်ဖျဲးထီၣ်က့ၤ, အဒိၣ်ကတၢၢ်ပဝဲတဂၤဘၣ်တဂၤလၢအိၣ်လၢကစၢ်အမဲာ်ညါအံၤန့ၣ်, ကစၢ်တၢ်လၢတၢ်ပှဲၤ တၢ်ဃူတၢ်ဖိးကပၢပၢပှၤတၢ်အိၣ်မူလၢပၢၢ်ဒံးထံအသိး, ကလ့ၣ်ဒံးမဲာ်အသိး, ဂံၢ်လီၤအသးလၢပကစၢ်အပူၤလၢတၢ်နာ်, တၢ်အိၣ်မူလၢအိၣ်ဒီး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲးထူးထီၣ်ထီန့ၣ်တက့ၢ်. တၢ်ဘျုး.